Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒုး ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ် အဃိန့ၣ်ဒီး တကတီၢ်အံၤယဟဲက့ၤဒီး ယကတဲပၠးန့ၢ်ကဒီးသုတၢ်တဲဖိလၢအသီတဖျၢၣ်န့ၣ်နီၤ, ပှၤတၢ်တဲဖိတဖျၢၣ်န့ၣ်နီၤ ဒီပုၢ်ဒီဝဲၢ်သ့ၣ်, လၢယၤတဂၤယဂီၢ်ဒီး ယကနၣ်ဖးမုာ်ညါ, အဃိန့ၣ် တၢ်တဲတဖျၢၣ်န့ၣ် ဘၣ်တၢ်ယုၢ်မံယုၢ်သါ, ကိးမံၤကိးသးလၢမိၤဆိဖးဒိၣ်ဖုကီၢ်ဘှ့, မိၤဆိဖးဒိၣ်ဖုကီၢ်ဘှ့, အဂ့ၢ်အကျိၤဒုးတၢ်တဲဝဲအိၣ်ဒၣ်ဒီဒူၣ်ညါ ဘၣ်ဆၣ်သနာ်က့ဒီးနီၤ, ခီဖျိလၢကဲဝဲဒ်သိးလၢညါတၢ်ဂ့ၢ်ကဲထီၣ်တ့ၢ်အသးအပူၤကွံာ်, ကဲဝဲတၢ်ဂ့ၢ်နီၢ်ကီၢ်အဃိဒီး ပှၤသ့ၣ်ညါဝဲတလၢာ်က့ၤဘၣ်, ဒီးပှၤတဲန့ၢ်ယၤတကုာ်လီၤ. ပှၤတဲန့ၢ်ယၤတကုာ်ဒီး ယတဲညီတကုာ်က့ၤလီၤ. ဘၣ်ဃးလၢပှၤလၢဟ့ၣ်ဂံၢ်ဘါဝဲစီၤဖျိယီၤမုၢ်ဒ်န့ၣ် ပကတိၤလီၤကတီၢ်လၢခဲကနွံလီၤ. စီၤဖျိယီၤမုၢ်ဒ်ဂ့ၢ်ဒ်တၢ်တဲဝဲနီၤ ဒီပုၢ်ဒီဝဲၢ်တဂၤဟဲကးယၤတဲဝဲဘူးကတၢၢ်လံအီၤ, ဒုးတဲလီၤတံၢ်တဘၣ်ဒံးဘၣ်နီၤ ဒီပုၢ်ဒီဝဲၢ်သ့ၣ် ကတၢၢ်ဒုးတကတၢၢ်ဒံးဘၣ် ယဆိကမိၣ်ကိးလံနီၤ တစဲးကွဲးဖိဒံး, ဒီးပမ့ၢ်လၢဖုဒူကူဒုး ပခိးကွၢ်လၢခဲဂီၤမး, ပတမၤယံာ်မၤနီၢ်တဲထီတၢ်လၢၤဘၣ်. ပကလဲၤလၢ စီၤ အဝဲမိၤဆိဖးဒိၣ်ဖုကီၢ်ဘှ့အဂ့ၢ်အကျိၤန့ၣ်လီၤ. ပှၤနၤတၢ်တဲဝဲလၢညါနီၤ ပှၤပူၤကွံာ်ဒ်န့ၣ်နီၤ အနံၣ်ဒုးတၢ်ထီၣ်ဘးလၢအကယၤလံ, တၢ်တဲဝဲဒၣ် ပှၤဖဲန့ၣ်တၢ်ဆၢကတီၢ်ခဲခါခဲန့ၣ်န့ၣ် မ့ၢ်ဘၣ်ဃးဒ်သိးလၢတၢ်ဒုးတၢ်ယၤတၢ်အ့ၣ်လိာ်ဆိးက့လိာ်သးဒုး တၢ်တဲဝဲပှၤတအိၣ်ဒံးဘၣ်. အဃိန့ၣ်ဒုး ပှၤကဘၣ်နံၣ်ဒုးတဘျုးလၢအဆံလၢအကယၤလံအသိး ပှၤတတဲလီၤတံၢ်ယၤက့ၤဘၣ်. အဃိန့ၣ်တၢ်တဲဝဲပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢပှၤကညီသုးလၢဖီၣ်တၢ်စုကဝဲၤမ့ၢ်ဂ့ၤ, ပယီၤသုးလၢဖီၣ်တၢ်စုကဝဲၤမ့ၢ်ဂ့ၤန့ၣ် တၢ်တဲဝဲပှၤတအိၣ်ဒံးဘၣ်နၤဧၢ, တအိၣ်ထီဒံးဘၣ်. အဃိဒုးပှၤထီၣ်ဘးလၢအနံၣ်လၢကထိလံအသ့ၣ်ညါဘၣ်. အဃိန့ၣ်န့ၣ် တၢ်တဲဝဲဒၣ်ပှၤလၢ တၢ်လီၢ်အိၣ်ဝဲတတီၤန့ၣ်န့ၣ် ဘူးထီၣ်ဝဲဒၣ်မ့ၢ်လၢကီၢ်ဘှ့ခိၣ်တပၤဒုး ပှၤတတဲဝဲက့ၤဘၣ်. ဘူးထီၣ်လၢတရူးကီၢ်ဘၣ် ပှၤတတဲဝဲက့ၤဘၣ်. အဃိန့ၣ် တၢ်တဲဝဲပှၤတၢ်လီၢ်တတီၤန့ၣ် အိၣ်ဒီးပှၤတဝီတဖျၢၣ်န့ၣ်, ပှၤတဝီတဖျၢၣ်န့ၣ် အိၣ်ဝဲလၢမံခိၣ်သူၣ်လၢ်ကျါလီၤ. လၢခူယီၢ်ပှၤယီၢ်လၢ ဒၣ်ခူပူၤပှၢ်ပူၤလီၤ. အဃိန့ၣ် တဝီတဖျၢၣ်န့ၣ် နတဲတသ့လၢၤဘၣ်. မ့ၢ်ဘၣ်ဃးလၢပှၤကူပှၤကညီအိၣ်ဝဲဖဲန့ၣ်သ့ၣ်တဖၣ်န့ၣ် ပှၤ နမုၢ်ရၤမၤနၤဧၢ, ထံဆှံနိဆှံဒ့ၣ်ခးညၣ်ပြါ ဆၣ်ဖိကီၢ်ဖိတၢ်မံၤလၢ်န့ၣ် ပြါရၤမး ပီရၤမၤနၤဧၢ. ဘၣ်တဘျီတခီၣ်န့ၣ် တၢ်တဲဝဲဒ်သိးလၢ ဆၣ်ဖိကီၢ်ဖိသ့ၣ်ဂ့ၤန့ၣ် ဟဲလီၤဃုအီၣ်တၢ်တုၤလၢ နတဝီတဖျၢၣ်န့ၣ်ဘူးလီၤနၤဧၢ. မ့ၢ်ဒ်သိးလၢပှၤကညီမ့ၢ်တအိၣ်ဘၣ်တၢ်ဘှ့ၣ်တၢ်ဘှီးတၢ်တသီၣ်တသဲဘၣ်န့ၣ်, အဃိန့ၣ် တဝီပှၤဒူဖိတဝီဖိဖဲန့ၣ်တဖျၢၣ်န့ၣ် တၢ်တဲဝဲဒၣ်ဟံၣ်ခိၣ်ဒုးကဘၣ်ဒၣ်ဖျၢၣ် 10, 12 တိၢ် 13 တိၢ်ညါက့ၤ, ဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးမိၤဆိဖးဒိၣ်ဖဲန့ၣ်တဂၤနီၤ. တၢ်တဲဝဲပှၤမိၤဆိဖးဒိၣ်တဂၤန့ၣ်ဒုး လၢအညါဘီၣ်ခါအဂ့ၢ်အကျိၤဒုးနီၤ ပှၤမ့ၢ်သ့ၣ်ညါဒီးတဲလီၤတံၢ်ကယၤသ့. အဃိန့ၣ်ဒီး အဝဲပှၤတတဲမ့ၢ်ယၤက့ၤဘၣ် တဲဝဲလၢအညါဘီၣ်ခါန့ၣ်, မ့ၢ်နမိၤဆိဖးဒိၣ်တဂၤဒုးလၢညါဘီၣ်ညါစၢ်ခါဒုး တၢ်တဲဝဲပှၤဖးန့ၢ်လီၤနၤဧၢ. အဃိန့ၣ် မိၤဆိဖးဒိၣ်တဂၤန့ၣ် ပှၤကိးမံၤကိးသးလၢဖုကီၢ်ဘှ့, ဖုကီၢ်ဘှ့, ဒီးမ့ၢ်ခဲခဲအံၤန့ၣ် မ့ၢ်အဒံးအဖိဖိလံၤစၢၤသွဲၣ်ကအိၣ်ဒံးယၤသ့ၣ်ညါဘၣ်. မ့မ့ၢ်လၢဖုကီၢ်ဘှ့န့ၣ် တၢ်တဲဝဲပှၤဖးန့ၢ်ဒုး နအဂ့ၢ်အကျိၤဒ်န့ၣ် ဟူထီၣ်သါလီၤမံၤပိာ်သးတဲက့ၤလီၤ. မ့ၢ်ဘၣ်ဃးတၢ်လီၢ်တၢ်ကျဲလၢပှၤတဘ့ၣ်လၢပှၤတဲဝဲတၢ်လီၢ်ဆှါ အိၣ်ဒီးတဲပြဲၢ်အပီတဃာ်န့ၣ်သ့ၣ်ညါဘၣ်. လၢပှၤတၢ်လီၢ်လၢပှၤတဝီလၢအယံၤသ့ၣ်ဂ့ၤ ပှၤမ့ၢ်တဲဝဲမ့ၢ်ဟူဒီးလၢဖုကီၢ်ဘှ့နၢ်ပူၤန့ၣ်ဘၣ်လီၤ. ဖုကီၢ်ဘှ့မ့ၢ်လဲၤဝဲထံၣ်န့ၣ် မ့ၢ်မီၢ်ပှၢ်မ့ၢ်ပှၢ်ပှၢ်တၢ်သ့ၣ်ညါလၢၤဘၣ်. ပှၤလဲၤအီၣ်က့ၤဝဲလၢအလီၢ်န့ၣ် တကဲမးတၢ်တဘၣ်နီတမံၤဘၣ်န့ၣ်, အဃိန့ၣ်ဖုကီၢ်ဘှ့န့ၣ် ကဲဝဲပှၤကညီလၢကျၢၤဝဲတၢ်အူတၢ်ပီတဂၤလီၤ. ကသံၣ်ပျံၤကသံၣ်ကျၢၤဒုးကအိၣ်က့ၤဒုးသ့ၣ်ညါက့ၤဘၣ် တၢ်တဲဝဲဒၣ်. နာ်က့ဒုးပှၤတဲဝဲပှၤမ့ၢ်ဘၣ်ဃးလၢတၢ်အူတၢ်ပီဒုး ဖးန့ၢ်လီၤနၤဧၢ. အဃိန့ၣ်န့ၣ် တၢ်တဲဝဲပှၤ နလၢဖုကီၢ်ဘှ့အိၣ်ဝဲနီၤ တဝီဖိတဖျၢၣ်န့ၣ် မိၤဆိဒ်သိးလၢပှၤညါဘီၣ်ဒိၣ်ထီၣ်သီဒုးအိၣ်က့ၤ ဖဲန့ၣ်အခံဂၤသၢဂၤ, ပှၤဖိဒံဖိသၣ်တရၢန့ၣ် ဟးဃုအီၣ်ဃာ်အီၣ်တၢ်န့ၣ် တၢ်တဲဝဲယံာ်ရၤမးနၤဧၢ, ဟဲလီၤဒီးဟဲလီၤဃုအီၣ်တၢ်တုၤလၢဃိာ်လိာ်နံၤသူမှဲနံၤလၢန့ၣ်ညါ သုတတဲဝဲက့ၤဘၣ်နီၤ. ဝဲသုသ့ၣ်န့ၣ် ဟးအီၣ်ပှၤန့ၣ်ထီၣ်ဘးလၢဒီဒီနွံနၤ နာ်က့ဒုးမ့ၢ်ဟဲက့ၤဒုး တၢ်ဖံးတၢ်ညၣ်ဃ့ဒုး ချၢဃံဒုးတဂၤတဝံလီၤ. ဒီးတၢ်တဲဝဲနီၤ ပှၤကညီလၢညါန့ၣ် သုသ့ၣ်နီၣ်ဒိၣ်နီၣ်ထီနၤဧၢ, အသုသ့ၣ်နီၣ်ဒိၣ်နီၣ်ထီကနၣ်လၢမၤဝဲအဘီအနးန့ၣ် တဲဝဲတုၤလၢနဲဝဲတကွံလးန့ၣ် အပှၤဖးန့ၣ်ဒီး တၢ်မ့ၢ်သးတမ့ၢ်လၢဖုထီၣ်မဲာ်ပၢ်ကၠိဘၣ်. နာ်က့ဒုးပှၤတဲဆိက့ၤဝဲမး, အဃိန့ၣ် ပှၤပိာ်တ့ၢ်ပိာ်ခွါ ပှၤညါဘီၣ်ညါစၢ်ဖဲန့ၣ်တရၢန့ၣ် တၢ်တဲဝဲသုသ့ၣ်န့ၣ် အီၤ ဒ်သိးလၢတၢ်ဂ့ၤတၢ်ဝါန့ၣ် ဟဲန့ၢ်ဝဲလၢဖုကီၢ်ဘှ့အိၣ်လဲၤလဲၤလီၤ. ဖုကီၢ်ဘှ့နာ်က့န့ၣ် အဒံဖိဖိလံၤန့ၣ် အါဒၣ်တက့ၢ်လၢအတၢ်အဲၣ်ဘၣ်လီၤနၤဧၢ. ဘျီန့ၣ်ဘၣ်တနံၤတခီန့ၣ် ကဘၣ်လၢမုၢ်ဂီၤထီၣ် အဝဲအနၣ်ရံၣ် 10 10 ဘျဲၣ်ဖဲန့ၣ်သု, အဖုကီၢ်ဘှ့န့ၣ်အိၣ်ဝဲလၢ အဟံၣ်အဃီန့ၣ် ပှၤဆ့ၣ်နီၤထူဒီးမီၢ်ကွံလးတထူၣ်, ဖးပျဲၢ်ဆ့ၣ်နီၤဖၢဒီးမီၢ်ကွံလးဃဲ ဃဲဃဲန့ၣ် အဝဲအီမီၢ်ဘဲနၤဧၢ ပှၤဖးန့ၣ်, ဘျီနီၤ အဝဲန့ၣ် အဝဲကွၢ်လီၤတၢ်လၢတဝီပူၤဘၣ်နၤ, အဝဲကွၢ်တၢ်လၢတဝီပူၤဘၣ်န့ၣ် ပှၤမ့ၢ်ထိၣ်ပှ့ၤလံာ်ပှ့ၤ တၢ်လီၤသယုၢ်သညိယံၤလီၤ. တၢ်တဲဝဲပှၤဟံၣ်တဖျၢၣ်ဒီးတဖျၢၣ်န့ၣ် အဘၢၣ်စၢၤန့ၣ် အိၣ်တစဲးဖိတစဲးဖိက့ၤ, အဖုကီၢ်ဘှ့န့ၣ် မၤသးဝဲအိၣ်ဝဲလၢတၢ်ကတီၢ်ခိၣ်တစဲးဖိ, တဘျီန့ၣ်ဒီး ဖုကီၢ်ဘှ့န့ၣ် ဆ့ၣ်နီၤကွၢ်တၢ်ဘၣ်ဖၢ ဝဲစွဲမုၢ်စွဲလါလဲၤဖးထီနၤဧၢ, တဘ့ၣ်အဖိန့ၣ် ပှၤဖိသၣ်ဖိဟဲစံၣ်တဂၤနၤ ဟဲစံၣ်ညါထုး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  ဝဲဖု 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 တဝီသးပှၢ်ကိးနၤ တဝီသးပှၢ်ကိးနၤ, နဖုကီၢ်ဘှ့ကွၢ်လီၤလၢအကျဲစၢၤန့ၣ်ဧၢ, နပှၤဖိသၣ်ဟဲစံၣ်တဂၤ ဝဲ ကအံၣ်ဝဲတၢ်လီၤဃံၣ်လီၤဃိန့ၣ်, ကွၢ်ဒီးတၢ်ဟဲဘူးထီၣ်ဘူးထီၣ် အတၢ်ဘၣ်လၢတဝီသးပှၢ်အလံၤတဂၤနၤဧၢ, တဝီသးပှၢ်န့ၣ် တၢ်တဲဝဲဒၣ်ကစၢ်သးပှၢ်ဖးဒိၣ်က့ၤလံ, နာ်က့ဒုးကဘီန့ၣ် ဖုကီၢ်ဘှ့ကဲမး, ပှၤဘၣ်လၢတဝီသးပှၢ်အလံၤခွါတဂၤလီၤဒုး, တၢ်တဲအီၤ ဒၢးပလီၢ်ဖုလံၤ တဝီသးပှၢ်လံၤဖိဖုဒဲး, ဒီးနဟဲစံၣ်မၤတၢ်လီၤဃံၣ်လီၤဃိ နဘၣ်မတၤလီၤဖုဒဲးဧၢ ဒီးတၢ်ဟဲဒီးဟဲအီၤယီယီဒီး မၤမၤလၢတၢ်လူၤတၢ်ဃိနၤန့ၣ်, ဖုတဝီသးပှၢ်ကိးနၤ, ဝဲတၢ်ဂ့ၤတၢ်ကျိၤအရ့ဒိၣ်အသ့ၣ်ညါဘၣ်ဖုန့ၣ် လဲၤကွၢ်ပှၤတထံၣ်, ဒီးတၢ်ဘၣ်မလီၤဖုလံၤ, တသ့ၣ်ညါဘၣ်ပှၤဖုဧၢ, မၤမ့ၢ်ချ့ဝဲဒုးတဝီသးပှၢ်ကိးနၤ, ဝဲလၢဒၢးန့ၣ်ပှၤခိၣ်ပှၤတမှံၤဒီဒူၣ်နၤဧၢ ပှၤခိၣ်ပှၤတမှံၤဒီး, တဘျီန့ၣ်, ဖးပျဲၢ်စံၣ်လီၤထၢၣ်ဒီးထၢၣ်တဖျၢၣ်န့ၣ်, အဝဲလဲၤလဲၤညါထၢၣ်ငဲၤထီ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 ၣ်ငဲၤဒီး ဖိသၣ်တဂၤန့ၣ် က့ၤစံၣ်လၢမဲာ်ညါ ပီငဲပီငဲ က့ၤစံၣ်က့ၤစံၣ်က့ၤစံၣ်တုၤ, ညါတုၤလၢက့ၤစံၣ်တုၤန့ၣ်, ဖုကီၢ်ဘှ့ပှၢ်ဝဲ, ဒီးမဲာ်ညါန့ၣ် အိၣ်ဒီးပှၤမုၢ်လံၤမုၢ်ပှၢ်ဖိဒံဖိသၣ်, ပှၤမဲာ်သီနါသီန့ၣ် အိၣ်ဖဲန့ၣ်တဂၤခံဂၤနၤဧၢ အဝဲထံၣ်ဖုကီၢ်ဘှ့ဟဲလီၤဒုးပှၤပျဲဝဲအကျဲနၤ, ဖုကီၢ်ဘှ့လဲၤထီၣ်တၢ်ဟဲလီၤဒုး ဟၢဖျီဒီးဖိသ့ၣ်လံၤသ့ၣ် ဘၣ်မတၤဒုးလီၤဖု, ပှၤတဲအီၤဖုဧၢ, နပှၤဆါအိၣ်တဂၤလၢဒၢးပူၤန့ၣ်လဲၤထီၣ်ကွၢ်ဒံး, ဖုကီၢ်ဘှ့လဲၤထီၣ်တုၤဒုးပှၤပျဲကျဲသွါနၤ, ဟၢ တဝီသးပှၢ်ထံၣ် တၢ်တဲအီၤဒီးဖျီ ဝဲ လဲၤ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  ဖုဖုဖုလဲၤလဲၤလဲၤ တဘျီန့ၣ် အဝဲလဲၤဃီၤဝဲဒၣ်လဲၤကွၢ်လီၤဟု ပှၤမံနီၤဖဲန့ၣ်တဂၤန့ၣ်, နမံနီၤဖဲန့ၣ်တဂၤဒုးဘျၢတိညိ, အဖုကီၢ်ဘှ့လဲၤကွၢ်ဒီးပှၤအီဒီးမဲာ်သၣ်နၤဧၢ, ပှၤအီဒီးမဲာ်သၣ်န့ၣ် ဘၣ်လၢဖုကီၢ်ဘှ့န့ၣ် အဒံၣ်အဖိအဖိအလံၤလၢဒူပူၤတဝီပူၤတဂၤနၤ, ဖုကီၢ်ဘှ့ကွၢ် ဖုကီၢ်ဘှ့ကွၢ်လီၤဝဲဒီးဖျီဒီး တၢ်တဲအီၤဖိဒိၣ်သဝီသးပှၢ်ဧၢ, ဒီးအဘၣ်မတၤလီၤဒ်ဒဲး ကဖုလံၤတဂၤအံၤ တဘျီန့ၣ် တၢ်သဝီသးပှၢ်တဲအီၤ ပှၤဖါတံၢ်ဧၢ သ့ၣ်ညါက့ၤဘၣ်. အဃိန့ၣ်ဒီးပှၤခိၣ်ပှၤတမှံၤဒုးဟဲဆှၢအီၤခဲလၢာ်ခဲဆ့ဖဲန့ၣ်သၢဂၤ, တဲဝဲဒၣ်လၢအတၢ်လဲၤဃုအီၣ်ဃာ်အီၤဝဲတၢ်လီၢ်လၢပှၢ်တဘ့ၣ်န့ၣ်, လဲၤခီဂာ်ဘၣ်ဝဲပှၤသုသ့ၣ်တဝီန့ၣ် ပှၤတဲအီၤလံ တဘၣ်လဲၤတဂ့ၤဒီး အဝဲသုသ့ၣ်န့ၣ်လဲၤဘၣ်ဝဲ လဲၤဝဲဒီး ဟဲက့ၤသံဖျီက့ၤတဂၤ, မ့ၢ်လၢအဂၤကျါဒုး ပှၤလဲၤစိာ်တဘူးလၢၤဘၣ်. အိၣ်တဘျီန့ၣ် ဖုကီၢ်ဘှ့န့ၣ် ပှၤကွၢ်လီၤဝဲအလံၤခွါန့ၣ် ယၤခီယၤခီနၤ, တၢ်တဲဝဲအလံၤခွါတဂၤဒုး သံဒုးတမ့ၢ်လၢသံလၢဘ့ၣ်ခိၣ်ဖံးလၢ်ဘၣ်, သံတဘျီဃီလၢဝံလၢကလၤလၢကိပူၤနၤ, ဖုကီၢ်ဘှ့ကွၢ်လီၤ, ယလံၤခွါဒုး ဘၣ်ဒီးတချုးလၢသံဘၣ်ဃးဒုး ကထံၣ်ဘၣ်တူၢ်ဘၣ်တၢ်ဃးဃ့ညါသၢပှၤ ပှၤမၤတဘၣ်ဘၣ်, ဖုကီၢ်ဘှ့တဲဝဲ တၢ်သံဘျီဒီးမၤဘၣ်န့ၣ်, ဒီးတၢ်ဂ့ၢ်တၢ်ကျိၤကဲထီၣ်သးမတၤဒုးလီၤကဲ, နတဲကွၢ်ထံၣ်, အဝဲကးဝဲဒၣ်ပှၤတဝီဖိလၢ ပှၤတဝီလၢယံၤတဂၤနီၤ, ပှၤဘၣ်ဟဲဝဲတၢ်တဲဝဲ ဘၣ်ဟဲဝဲဖးယံၤညါယံၤနီၤ, ပှၤတဝီဖိတဝီတဖျၢၣ်တဖျၢၣ်န့ၣ် ကၠီကၠိဖးယံၤညါတဲဝဲ, ဝဲဘျီဒီး ဖုကီၢ်ဘှ့ကးဒီးဖျီတၢ်တဲအီၤ, တၢ်ဂ့ၢ်တၢ်ကျိၤကဲထီၣ်သးယါလီၤ. တၢ်တဲအီၤပှၢ်ဖုဧၢ, လၢပဒူပတဝီၢ်န့ၣ်နီၤ ပအိၣ်ဝဲဖဲန့ၣ် ပတဝီၢ်တဘူးတယံၤတမုာ်ထူၣ်ကျဲတၢ် အိၣ်ဒီးပှၢ်ဖဲန့ၣ်တဘ့ၣ်နၤ, ပှၢ်တဘ့ၣ်န့ၣ်ဒုး ပှၢ်ဒုးပဒုးဒုးပဒုးတၢ်လၢပမိၢ်ဆိပၢ်ဆိလံ. အဃိန့ၣ်ဒီး ပတိဒီးဖိဒံဖိသၣ်ဒုးနီၤ တယံာ်ဒံးက့ဘၣ်, ပူၤကွံာ်လါ 7 န့ၣ် ပှၤဖိဒံဖိသၣ်န့ၣ် အိၣ်ဖဲန့ၣ်သၢဂၤလွံၢ်ဂၤ, အတၢ်ဒုးမ့ၢ်အိၣ်တဝီဖဲလဲၣ်ပလီၢ်ဒုးပသ့ၣ်ညါက့ဘၣ် ခိၣ်တီန့ၣ်. အဃိဒီးပကးကးကးတၢ်လဲၤမံလၢပတဝီဒီးတဲဝဲ ပတဝီန့ၣ်အိၣ်ဖဲန့ၣ်ဖဲလီၤဒုး, ပဟဲဒုးပတဟဲဘၣ်နီတဘျီက့ဘၣ် နတဝီန့ၣ်ဖု. ဘၣ်ဆၣ်နာ်က့ဒုး ပှၢ်လၢပတဝီန့ၣ်နီၤ သုသ့ၣ်န့ၣ် လဲၤမံလဲၤဂဲၤဒီး ပှၤကးအီၤကလဲၤလဲၤပလီၢ်န့ၣ် ကလဲၤဃုအီၣ်ဃုအီတၢ်ဖဲလဲၣ် ပကးခဲလၢာ်ခဲဆ့န့ၣ်, ပတဝီသးပှၢ်ကးဒီးတဲဝဲကလဲၤလၢပှၢ်ဖးဒိၣ်တဘ့ၣ်န့ၣ်ယါ ဒီးပတဝီသးပှၢ်ဒီးတြီက့ၤ, ပှၤတြီကိးဂၤန့ၣ် ပှၤတဲအီၤဖိသ့ၣ်လံၤသ့ၣ် ဖိဒိၣ်ကၢ်လံၤဧၢ, လဲၤတဂ့ၤ လဲၤတဂ့ၤ တၢ်လၢပှၢ်တဘ့ၣ်န့ၣ် အအိၣ်ဒီးကူအိၣ်ဒီးကစၢ် ပှၤလဲၤန့ၣ် ပှၤပျုၢ်ဒီးပှၤလဲၤန့ၣ် အါလၢပှၤသံလီၤ. အဃိန့ၣ်ဒီး ပှၤတဲတဲနၢ်ပူၤနၢ်တ့တအိၣ်ဘၣ်, နၢ်ပူၤနၢ်တ့တအိၣ်ဘၣ်ဒီးမၤဘၣ်နၤ, အသုသ့ၣ်လဲၤဝဲဒီသကိးလွံၢ်ဂၤန့ၣ် အိၣ်ခိးဖဲန့ၣ်သၢသီလွံၢ်သီဒီး ဟဲက့ၤပၢၢ်ထီၣ်လၢတကိးတဂၤန့ၣ်, ဟဲက့ၤတဂၤဒီးတဲတၢ်တဘၣ်တလဲၣ်, ဒီးပှၤမၤတဘၣ်နၤ, ဟဲက့ၤအိၣ်ဝဲဖဲန့ၣ် တနၢ်မုာ်တအိၣ်ဒီး အဝဲသံ, သံလီၤဒီးပှၤမၤဘၣ် ဟဲဘၣ်ဟဲလၢနတဝီန့ၣ်, နဘၣ်ဟဲကၠီၣ်က့ၤလၢအစိၤန့ၣ်, ဟဲကၠီၣ်က့ၤလၢအစိၤ ပဟဲဒီးပဒီသကိးသၢဂၤအံၤန့ၣ် ဝဲဒၣ်ပကဲဝဲမိၤဆိက့ၤ တၢ်လီၢ်တၢ်ကျဲတရၢန့ၣ် ဒုးပလဲၤတဘူးက့ၤဘၣ်နၤ ပပျံၤက့ၤ ဖုကိာ်ဘှ့ကနၣ်ဒီးယၤခီယၤခီ အါ ဖိသ့ၣ်လံၤသ့ၣ် နသုတဲပှၢ်တဘ့ၣ်န့ၣ် ပှၤဃါဃ့ညါက့ၤနီၤ, ဒီးနသုအိၣ်တဝီဒီးယတဝီအံၤန့ၣ် ဘၣ်ပှဲၤနံၤပှဲၤသီကျဲလဲၣ်. တၢ်တဲအီၤပှၢ်ဖုဧၢ, မ့ၢ်တဲလၢလၢာ်လၢာ်က့က့ဒ် မ့ၢ်ထွဲဒီးခီၣ်လၢဖျဲၣ်ဖျဲၣ်ဒုးတအါလၢအသီက့ၤဘၣ်နၤ ကဘၣ်တနံၤကျဲဧါ တနံၤမုၢ်ကျဲဧါန့ၣ်, တၢ်နာ်က့ဒ်မ့ၢ်လၢပှၢ်ပူၤ မ့ၢ်ထီၣ်လၢတၢ်လူၤခိၣ်တပၤဒီးဒုး မၤသးတနံၤမုၢ်ကျဲလီၤ ချ့ကဲ ဖုကိာ်ဘှ့တဲအီၤဒီး ဖိသ့ၣ်လံၤသ့ၣ်, ယအိၣ်တဝီဖဲအံၤဒီး နံၣ်လၢနံၣ်လၢဆံလၢကယၤဒီး နတဝီန့ၣ် နတၢ်န့ၣ် ယဘၣ်နၢ်ဟူဘၣ်နီတဘျီလီၤ. တၢ်တဲအီၤပှၢ်ဖုဧၢ, ဝဲဒၣ်ပတဝီဒၣ်ကဲထီၣ်သီ ကဲထီၣ်တယံာ်ဒံးဧါ, ပဟဲအိၣ်ပပျီအိၣ်ဝဲဖဲလၢတၢ်လီၢ်တကျိၤဝဲန့ၣ် အဃိန့ၣ် လၢအခီၣ်ထံးခီၣ်ဘိဒုး ပအိၣ်တၢ်ဖးယံာ်ဖးကၠီၣ်ညါ ပအိၣ်ဘူးဒီးလၢကီၢ်လၢလာ်တပၤန့ၣ်, အဃိန့ၣ်ဒီးလၢမုၢ်နုာ်တပၤန့ၣ်မ့ၢ်ပအိၣ်, တၢ်မ့ၢ်သးဒီးဝဲဒၣ်ဒီး ပကဲပှၤကူပှၤကညီလၢပလဲၤတုၤဖဲန့ၣ် ပအိၣ်ဖဲန့ၣ် ပကွၢ်ဟီၣ်ခိၣ်ညၣ်ထ့ဂ့ၤဖဲန့ၣ် ပအိၣ်ဖဲန့ၣ်လီၤ. အဃိန့ၣ်ဒီး ပဟဲဒီးတုၤဖဲတၢ်လီၢ်တကွဲးဒီးပအိၣ်ဖဲန့ၣ်လီၤ. ဘၣ်ဒီးတၢ်တဲဝဲတၢ်န့ၣ် ကဒ်သိးလၢနီၢ်ဒီပုၢ်ဒီဝဲၢ်သ့ၣ် ယဆိကမိၣ်တဲဝဲတၢ်ပိာ်တၢ်ကတီၢ်ဖဲန့ၣ် ကဘၣ်ဒ်သိးလၢပှၤကညီလီၤဖးတတရူး, လၢပှၤကညီလၢအိၣ်ဝဲလၢတရူးကီၢ် ပှၤတရူးဖိမၢကဲကုၢ်အီၤသုသ့ၣ်န့ၣ်, လၢညါတရူးစီၤပၤပၢတၢ်အၢမး ပၢပှၤကညီပၢဆူၣ်ပၢကၠီၣ်ဝဲလီၤ. အဃိန့ၣ်ဒီး ပှၤကညီလီၤဖး ထိၣ်ဖးသးဒီးတရူးန့ၣ် ယဆိကမိၣ်ကလီၤဖးဝဲဖဲတၢ်ဂ့ၢ်ဝဲန့ၣ်အသိး ဝဲတဘျီတန့ၣ်နီၤ, တဲ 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 ဖုကိာ်ဘှ့န့ၣ် ကနၣ် ကနၣ် ကနၣ်တုၤလၢနၢ်ပၢၢ်နၢ်ဘှါသ့န့ၣ်, တၢ်တဲအီၤပှၢ်ဖိသ့ၣ်လံၤသ့ၣ်ဧၢ, မ့ၢ်ကဲန့ၣ်ဒုး နသုတဲဒုး ပှၤတၢ်လီၢ်တဘ့ၣ်န့ၣ်ဒုး ပှၢ်ဖးဆူၣ်ညါနီၤ, ယလဲၤဒ်ယတလဲၤဘၣ်နီတဘျီက့ၤဘၣ် နတဲ နတဝီဒီးပှၢ်တဘ့ၣ်န့ၣ် နဘၣ်လဲၤဒီနံၤမုၢ်ကျဲန့ၣ်နီၤ, ဖုဘၣ်လဲၤဒီနံၤမုၢ်ကျဲညါက့ၤ ပှၢ်ဖးဒိၣ်ပှၢ်ဖးသူဝဲဒၣ်န့ၣ်, ဖုကိာ်ဘှ့ကနၣ်ဒီးယၤခီ ယၤခီ တၢ်တဲအီၤဖိသ့ၣ်လံၤသ့ၣ်, မ့ၢ်ဘၣ်ဃးလၢဖုဒုးတမ့ၢ်လၢတၢ်လီၢ်သးက့ၤဘၣ်, ဘၣ်ဆၣ်သနာ်က့ဒုး ဖုဒုးလၢဖုညါဘီၣ်ခါဒုး ဖုအီၣ်ထံအီၣ်ကီၢ်အီၣ်ခူအီၣ်ပှၤတိတၢ်ဒိၣ်တၢ်ဘီနၢၤတၢ်သူတၢ်ဖးတၢ်ဃီထီတံၢ်ထီမံၤ တိကသ့ၣ်တိကဆီန့ၣ် ဖုဒုးကအုၣ်တကၢ်လၢာ်ကၠီက့ၤ ဘၣ်ဆၣ်နာ်က့န့ၣ် ဖုဒီးနီၢ်ပှၢ်ထီၣ်လံ, ဒီးတုၤမးလၢဖုဒံၣ်ဖုဖိဖုဖိဖုလံၤအကၠီအံၤန့ၣ်, အတကတၢၢ်ဒံးဘၣ်ဃးလၢခူကစၢ်ပှၤကစၢ်တၢ်အၢတၢ်သီတၢ်တဂ့ၤတၢ်တဝါတရၢန့ၣ်, နာ်က့ဒုးဖုဒုး တမံၤဂ့ၤတမံၤဂ့ၤဒုးတချုးလၢဖုသံဘၣ်ဒုး, ဖုဒုးမ့ၢ်ဒၣ်ဘီၣ်သိၣ်ဖးပှၢ်တဒုလၢတချုးသံဘၣ်ဒုး အ့ၣ်တဲာ်သးတၢ်လီၤ. အဃိန့ၣ်ကဲ တမံၤဂ့ၤတမံၤဂ့ၤဖုလံၤသ့ၣ် က့ၤလၢခဲဂီၤ, ခဲဂီၤဖုကလဲၤပျၢ်နသုခံ, ဖုကလဲၤစးကွၢ်လၢပှၢ်ဖဲန့ၣ်ထံၣ်ဒီး, ဝဲတဝီဖိဖဲန့ၣ်သၢဂၤတဲအီၤအဖု, နမၤတၢ်န့ၣ်ဒုးကဲထီၣ်ဝဲလဲၣ်ဖု, လဲၤတဂ့ၤလဲၤတဂ့ၤဖု, ဖုလံၤ, နၢ်ဖုဃီတဘၣ်နီတမံၤဘၣ်, ဖုတမ့ၢ်လၢဖုကလဲၤမၤကီမၤခဲမၤအၢမၤသီမၤလိာ်မၤဝီတၢ်က့ၤဘၣ်, တမ့ၢ်လၢဖုကလဲၤမၤတံာ်တာ်နသုက့ၤဘၣ်. ဖုဒုးနီၢ်သးပှၢ်လံ, ဖုမ့ၢ်တစ့တၢ်အၢတၢ်သီတရၢန့ၣ်ဘၣ်န့ၣ်, လၢခံဖုဒံၣ်ဖုဖိဖုဖိဖုလံၤအကၠီမ့ၢ်ဂ့ၤ, နဒံၣ်နဖိနဖိနလံၤအကၠီမ့ၢ်ဂ့ၤန့ၣ်, ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်, အဒ့ယံာ်ဒ့အါထီၣ်လီၤ. အဃိန့ၣ်ဒုး ဖဲန့ၣ်ဖုအိၣ်မူခါဒုး ဖုဒုးမိၣ်သးအံးတဲာ်သးတဘျီက့ၤ, အဃိန့ၣ်ဒီး ဖုကလဲၤပိာ်နသုခံနၢ်ဟူဧါ, ဝံသးစူၤလီၤ အိၣ်ခိးဖုတစဲးဖိ, လၢခဲဂီၤမး ဖုကဟဲပိာ်ကၠိနသုလီၤ က့ၤလၢခဲဂီၤ, ဖုက့ၤကတဲာ်ကတီၤတၢ်ဖိတၢ်လံၤတစဲးဖိ, ဝဲသၢဂၤန့ၣ် တြီတသ့လီၤ မၤဘၣ်တၢ်တဲဖုကွၢ်လၢနၤန့ၣ် မ့ၢ်ကဲန့ၣ်, နနာ်လီၤနသးမ့ၢ်ဘူးဒီး, တဘျီန့ၣ် ဖုကိာ်ဘှ့န့ၣ်စံၣ်လီၤထၢၣ်က့ၤ, မ့မ့ၢ်လၢပှၤတဂၤန့ၣ် ပှၤတဝီဖိန့ၣ် ပှၤ ဘၣ်ဘၣ် မၤဂ့ၤမၤဝါခူၣ်လီၤဘၣ်ဘၢက့ၤဝဲအီၤန့ၣ်, အီ တဘျီန့ၣ် ပှၤတဝီဖိသၢဂၤန့ၣ် ကးဝဲတဝီသးပှၢ်နီၤ, တၢ်တဲအီၤပှၤတံၤတဝီသးပှၢ် ညါဘီလီၤ ပှၤတဝီဖိသၢဂၤန့ၣ်, တၢ်တဲအီၤ ပှၤတမ့ၢ်ဘၣ်တံၤတဝီသးပှၢ်, ဒီး ပှၤလၢပအိၣ်တၢ်လီၢ်တၢ်ကျဲတ့ၢ်အိၣ် ပှၤမိၤဆိလၢပှၤမံၤဟူသၣ်ဖျါ မိၤဆိလၢတဲဝဲမ့ၢ်အိၣ်ဒီးတၢ်ဂ့ၤအိၣ်ဒီးတၢ်ဝါ ပှၤခးလၢကျိလၢဝါတနုာ်ဘၣ် ပှၤခးလၢကျိလၢဝါတထီၣ်ဘၣ်, နာ်လီၤသးဘူၣ်ဒီး လဲၤသၢဂၤလွံၢ်ဂၤနီၤဆါဒီး အပှၤတထံၣ်ပၢၢ်ဒီး လဲၤလီၤမၢ်ပှၤတဲသံတ့ၢ်လိာ်ဖဲန့ၣ်ဒီး, နတဲဖုဖုဖုတဂၤအံၤ ကလဲၤညီတပှၢ်တၢၢ်ဒီး, သဝီသးပှၢ်ကွၢ်လီၤမဲာ်နံၤ ဖိဒိၣ်, တၢ်လၢဖုကီၢ်ဘှ့န့ၣ် နတသ့ၣ်ညါဂ့ၤဘၣ်ဖုတဲ, ပှၤန့ၣ်လၢညါဘီၣ်ခါလၢညါကဆီဒီဒုဝံၤကဆီဒီဒု, ဘၣ်သ့ၣ်သ့ၣ်ဒုနတနာ်ဘၣ်ဖုတဲ နမ့ၢ်ထံၣ်ဘၣ်ဒုနနာ်လီၤ, နာ်က့မ့မ့ၢ်လၢဖါတံၢ်ဒု, ဖါတံၢ်ယၤပၢ်ဒုတဲပၠးသး ဖါတံၢ်ယၤပၢ်ဒုတဲပၠးဖါတံၢ်န့ၣ်, ပှၤန့ၣ်ပှၤဆူ ဂံၢ်လီၤလီၤကဆီဖါတံၢ်နွံဒုန့ၣ်, သ့ၣ်ဖျၢၣ်တၢ်မၤလၢသ့ၣ်ဖျၢၣ်န့ၣ်, အၢဝဲဖျိးထၢထၢန့ၣ်, နကနၣ်ကွၢ် လီၤတဲာ်လၢလ့ဖးထီဒီး လီၤတဲာ်လၢလ့ခိၣ်လၢလ့ခံဒါန့ၣ်, တၢ်တဲတသ့လၢၤဘၣ်, မုၢ်ဆ့ၣ်ထီၣ်ဂၢၢ်ဒီးဟးအ့စ့န့ၣ်, ကူလီၤသးသ့ ပှၤန့ၣ်ပှၤဆူ ပှၤသရၣ်ဂ့ၤန့ၣ်, အသရၣ်ဒုကဘၣ်ဒီးကမ့ၢ်တၢ်လၢ အမိၢ်အပၢ်ကၠိသ့ၣ်ညါဘၣ်. အဃိန့ၣ်ဒီး ပှၤကိးယုၢ်ကိးစၢၤက့ၤလၢဖုကီၢ်ဘှ့န့ၣ်, အမံၤနီၢ်ကီၢ်ခိၣ်တီတမ့ၢ်ဖုကီၢ်ဘှ့ဘၣ်ပှၤန့ၣ်, အမံၤလၢအကျိၤအကျဲအဂုၤအဂၤလီၤ. တၢ်မ့ၢ်သးပှၤန့ၣ် ပၢဝဲကီၢ်ဘှ့ဒီဒီတဘ့ၣ်ညါ, ဟးစ့ဝဲတၢ်အၢတၢ်သီဒီး ပှၤကိးလီၤလၢဖုကီၢ်ဘှ့ဒီး ပအိၣ်ဘၣ်ညီလၢအခးလၢ်ဒီး ပကဲလၢဒံၣ်အဖိအဖိအလံၤဒီး အံၤပှၤကွၢ်ပှၤကနၣ်က့ၤလီၤပှၤန့ၣ်. ဒီးဘၣ်တဲအီၤဒီးဖု, ဒီးဖါတံၢ်, နာ်လီၤသးမ့ၢ်ဘူၣ်တဘၢဘၢလၢညါဒီး မၤဘၣ်န့ၣ် မ့ၢ်ဘၣ်ခီဒီးခီသ့ဒီး, ဝဲတဘျီန့ၣ် တၢ်တဲဝဲပှၤ, အိၣ်နအိၣ်မံတ့ၢ်ဖဲတနၤ, မံတ့ၢ်ဝဲတနၤ, တုၤလၢဂီၤခီလီၤဒုး ပှၤတၢ်တဲဝဲဖုကီၢ်ဘှ့န့ၣ်ဟဲလံနၤဧၢ, ဖုကီၢ်ဘှ့န့ၣ်ဟဲန့ၣ်, ပှၤ, တီပျိဖးထီတကျိး ကျိတကျိးန့ၣ် တၢ်တဲဝဲပှၤပျီတဖုဖုဘၣ် ကျိတကျိး ထၢၣ်ဖးဒိၣ်ဖဲန့ၣ်, အဝဲတဖျၢၣ်ဒီးထၢၣ်ဆံးန့ၣ်တဖျၢၣ်, လၢချၢဃံန့ၣ် မၤဒၣ်နးတဘ့ၣ်, အချၢဃံန့ၣ် မၤဒၣ်နးတဘ့ၣ်, လၢအကပၤန့ၣ် မၤဒၣ်ဒီဖိတဘ့ၣ်, ခးချံဒီးဝဲဒၣ် တၢ်တဲဝဲဒၣ်ထဲကူန့ၣ်လၢ အကွံာ်ဒီးဝဲလၢအခံန့ၣ်, ခီၣ်ဒ့လိၤဒုး ဝဲတကဝီၤ တကဝီၤ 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 စုဒ့လိၤ ခီၣ်ဒ့ စုဒ့လိၤန့ၣ် မ့ၢ်မ့ၢ်ဘီၣ်သိၣ် တၢ်ဖိညီမ့ၢ်မတၤလဲၣ်သ့ၣ်ညါဘၣ်, နအိၣ်မးတဒုတဒုတဒု အ့ကွဲးနာ်က့လၢအံၤဖျၢၣ်လၢန့ၣ်ဖျၢၣ်က့ၤလီၤ, ဝဲ, မဲာ်န့ၣ်လီၤဖျုက့ၤလံ, နာ်က့န့ၣ်ဟဲယဲၢ်ဒီးသဲသး, တကးဒံးဘၣ်န့ၣ် တၢ်တဲဝဲဒၣ်ပှၤ အဝဲ ဟဲဒီးဟဲကၠီၣ်ကဒီးဒီး မိၢ်ကွ့လၢ်ဖဲန့ၣ်တကဒိး, ညါသူဖဲန့ၣ်တစှၢၤ ဒီးလၢၢ်ဆံးဖဲန့ၣ်ခံဖျၢၣ်, ဒီးဘံဘ့ၣ်ခးသး မ့ၢ်တိၢ်ပံၤအတစဲးဖိတမှဲဖိ ပှၤဖုကီၢ်ဘှ့ကတီၤထီၣ်ဝဲကနၣ်က့ၤလီၤ လၢတဂၤကစၢ်အဂီၢ်န့ၣ်မး, အဝဲမၤဝဲကျိန့ၣ် တၢ်တဲဝဲတကျိးကျိဖးထီန့ၣ် မ့မ့ၢ်လၢအကပၤလၢအဝဲတပၤန့ၣ် အတၢ်အိၣ်ဒံးကျိဖဲန့ၣ်တကျိးက့ၤ, တၢ်မ့ၢ်သးကျိတကျိးန့ၣ် တၢ်တဲဝဲမၤသးဒ်သိးဒီးကျိဖုၣ်ယါန့ၣ်, တၢ်မ့ၢ်သးမ့မ့ၢ်ကျိဖုၣ်တမ့ၢ်ကျိဖုၣ်ဒ်သ့ၣ်ညါဘၣ် တၢ်တဲဝဲတၢ်န့ၣ်ကျိဖုၣ်ဒီးကျိဖုၣ်ဒုး, ကျိဖုၣ်ဘၣ်ဆၣ်သနာ်က့န့ၣ် ကဲဝဲပဲပျိလီၤ ပှၤခးဝဲန့ၣ်တထံၣ်လီၤ, နမ့ၢ်ခးလၢသီဒ်နဘၣ်တံၢ်လီၤဆဲးထီၣ် ကၢ်သိးပဲပျိတီပျိသ့ၣ်န့ၣ် မၤလၢယီၤဒ့ကပၤလိာ်ဃဲ တၢ်ခိၣ်န့ၣ် emergency ပာ်ကဲဝဲ, အဝဲတဘျီန့ၣ်ဟဲတုၤလၢဒီးခီၣ်ထံးန့ၣ်, ဝဲကိးဝဲ ဖုလံၤ, ဝဲဖုလံၤ, ပာ်ထီၣ်လံအဖုသ့ၣ် ဖုလံၤသ့ၣ်, ပာ်ထီၣ်လံ ပာ်ထီၣ်လံဖု, ဝဲသၢဂၤန့ၣ်ဟဲလီၤကီၢ်ဒံးဟု, ဖုကီၢ်ဘှ့တ့ထီၣ်သးဟးထီၣ်လံ ကိာ်ဘိလိၤန့ၣ်မ့ၢ်အိၣ်ဒီးဝးပီၤ မ့ၢ်အိၣ်ဒီးတၢ်မဲ အိၣ်ဒီးမတၤလဲၣ်သ့ၣ်ညါဘၣ် ပှဲၤထးယံၤလီၤ. ဘၣ်ဒီးကယဲၢ်မ့ၢ်တၢ်ဂ့ၤတၢ်ဝါလၢအိၣ်ဒီးဖုကီၢ်ဘှ့ဒုး, ဖုကီၢ်ဘှ့ကၠီၣ်ဝဲပျးယံၤလၢသၢ ဝဲတဘျီန့ၣ်န့ၣ်, ပမ့ၢ်တဲလၢဖုန့ၣ်, ဝဲနၤ သုသ့ၣ်န့ၣ်စံၣ်လီၤန့ၣ်ဟးလၢခီၣ်လီၤ. သဝီသးပှၢ်န့ၣ် နတၢ်စံးဘျုးစံးဖှိၣ်လၢဟဲကၠီၣ်န့ၢ်က့ၤပှၤဒူဖိတဝီဖိဒီး ဟဲကၠီၣ်လၢသံလီၤအပှၤမၤတဘၣ်ကံဘၣ်, နာ်က့ဒုးပှၤမိၢ်ပှၤပၢ်ဒုး အမၤတသ့မၤတဘၣ်ကံဘၣ် မၤဆိသီက့ၤလၢခံန့ၣ်, ဝဲတဘျီန့ၣ် တၢ်တဲဝဲအသုသ့ၣ်လွံၢ် အသုသ့ၣ်သၢဂၤန့ၣ် နက့ၤလီၤဒုးဖုကီၢ်ဘှ့န့ၣ်ပျးထီၣ်ဝဲအခံနၤ, နက့ၤဒီးက့ၤ က့ၤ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 န့ၣ် က့ၤဝဲဖဲန့ၣ် ပှၤဟဲထီၣ်ဒ်သိးလၢ 8 နၣ်ရံၣ် 9 နၣ်ရံၣ်လီၤဒုး ပှၤသုသ့ၣ်န့ၣ်သၢဂၤန့ၣ် တၢ်ဟးဝဲလၢပှၢ်ပူၤလီၤဒုး ပကတဲလဲၣ် ပှၤတၢ်ဘှံးအသးယဲၢ်နၤသုသ့ၣ်န့ၣ် ဆ့ၣ်နီၤအီထံဃဲဃဲလီၤဒုး ဖုကီၢ်ဘှ့ဟဲဖြီဖြီဖြီ ဒီးဖုလံၤသ့ၣ် နသုညါကၢ်ညါဘီၣ်သုဟးအိၣ်ဘှံးဒ်လဲၣ်ဖုဒဲး, တၢ်ဂ့ၢ်ရ့ဒိၣ်မးတဘၢဘၢအံၤကဲဖျိးတခီသု သုအိၣ်ဘှံးဒ်လီၤဟု သုသ့ၣ်သၢန့ၣ်ကွၢ်လီၤမဲာ်ညါခီညါခီ ဝ့ၢ်ဒီးပှၤသးပှၢ်ဂၤလၢ်လံ, ပှၤသးပှၢ်ဂၤဝံတၢ်ကွၢ် ဝံထၢၣ်ဝံမီၢ်အါဒိၣ်န့ၣ်ပှၤဒံးဒီး လဲၤမၤတၢ်ဖှံဖှံဖိ ဝဲပဟးဒီး တၢ်တၢ်ဘှံးမးပသးပပျ့ၤလဲၤတလီၤဆီဒီးဆွံလူၤအီၤချံဒီး အတၢ်တဲအီၤဒီးဖု အိၣ်ဘှံးတစဲးဖိသု အိၣ်ဘှံးဒ်လဲၣ် သုညါကၢ်ညါဘီၣ်ခါ ဖုဒုးတမ့ၢ်လၢဖုပြီဘၣ် ဖု ညါဘီၣ်ညါကၢ်ဒ်သိးခါကွဲးပလ့ၤကစၢၢ် ဖုထီၣ်တနၣ်ရံၣ်တအိၣ်ဘၣ် ဖုထီၣ်ပာ်ဒီး နတၢ်န့ၣ်ဟု ဝံၤနီၢ်ဘှါလါဖုဒံး လါလံဖုလဲၤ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 ခီ အိၣ်ဘှံးလၢတဂ့ၤ တဘျီဒီးမၤဘၣ်သုသ့ၣ်တဂၤန့ၣ် ပှၤအိၣ်ဘှံးအိၣ်သါဝဲဃဲဃဲဃဲပူၤဒီး နက့ၤကဒီးဝဲနက့ၤ က့ၤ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  မ့ၢ်တဲလၢဖုန့ၣ် ပှၤက့ၤဝဲလၢပှၢ်ပူၤလၢကစၢၢ်တၢ်ပျိၢ်ခိၣ်တပၤန့ၣ်အဃိန့ၣ်ဒုး ပှၤမၤသးချ့တက့ၢ်နီၤ. ဝဲခါခီၣ်န့ၣ် ဖျါ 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 ဖျါန့ၣ် ဖုကီၢ်ဘှ့လဲၤလၢမဲာ်ညါထံထံ ဖုကီၢ်ဘှ့ဘၣ်ခီၣ် လဲၤလၢမဲာ်ညါထံထံဘၣ်ခီၣ် ဝဲသုသ့ၣ်သၢဂၤန့ၣ် လူၤဖုကီၢ်ဘှ့ခံတချုးဘၣ်နၤဧၢ က့ၤလီၤဝဲဘူးတုၤလၢတဝီန့ၣ် မၤသးမုာ်လီၤဘၣ်ဒီး ဝဲကသါညါ ဝဲအ့ၣ်ဒီးဖု ဝဲ ဟဲက့ၤအါအါနတၢ်န့ၣ် ဝဲပပျ့ၤလဲၣ် မၤတပဲာ်လၢၤဒီးနတၢ်န့ၣ် ဝဲဖုအိၣ်ဘှံးအိၣ်သါတက့ၢ်အသး မၤလၢမုာ်ဘၣ်လီၤဘၣ်နၤ ကတုၤလၢပတဝီလီၤ. ဖုကီၢ်ဘှ့မၤတဘၣ်ဒီး ကွၢ်ဝဲ ဝဲပှၤသၢဂၤဟးမဲာ်ထီၣ်ဂီၤလၢာ်ဒီး မ့ၢ်ကဲဒီးမ့ၢ်ဘၣ်အိၣ်ဘှံးအိၣ်ဘှံးဖုဒဲး သုသ့ၣ်န့ၣ် ဘှးလီၤဝဲမ့ၢ်ဖိထံဖိ အီၣ်သကိးဝဲမ့ၢ်ဒီး ဖုကီၢ်ဘှ့ဒုး လၢအထၢၣ်ပူၤန့ၣ် ထုးဒီးဝဲမ့ၢ်တိၢ်ပံၤဖဲန့ၣ်တက့ၢ်. ဖးပျဲၢ်ပာ်လီၤဝဲလၢသ့ၣ်ကပၤဖဲန့ၣ် ဝဲထုကဖၣ်သးကမဲဒၣ် နံၣ်နူနံၣ်နူတဂၤယဲၢ်လီၤ. တီၣ်ဒီးတၢ်ခိၣ်တၢ်နၢ်မး ဝံၤလီၤဒုးဖုကီၢ်ဘှ့န့ၣ် အဝဲအီၣ်ဝဲလၢခံန့ၣ် လီၤဒုးသုသ့ၣ်သၢဂၤန့ၣ် အီၣ်တၢ်ခီခီ ကွၢ်ထံဒီးဖုကီၢ်ဘှ့ ပှၤဖုကီၢ်ဘှ့န့ၣ် တၢ်တဲဝဲပှၤအိၣ်ဘှံးအိၣ်သါ ပှၤဆ့ၣ်နီၤလၢသ့ၣ်ဖူခိၣ်အမတၤခိၣ်လဲၣ် ဖုကီၢ်ဘှ့ဆၢထၢၣ်အ့စ့ ဆၢထၢၣ်ဘျၢတိၢ်ညိ ဝါ တၢ်ဘျီန့ၣ် သုသ့ၣ်အိၣ်ဘှံးအိၣ်သါဘျဲအိၣ်ဘှံးန့ၣ် က့ၤကဒီးဝဲဒၣ်က့ၤ က့ၤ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 ဝဲန့ၣ် ပှၤကဘၣ်လၢမုၢ်လီၤယဲၢ်ဘီဘီဘီန့ၣ် က့ၤလီၤဝဲတုၤလၢတဝီန့ၣ် ဖုကီၢ်ဘှ့ကွၢ်လီၤ ဟၢ ဒီးဘျီဖုသ့ၣ်လံသ့ၣ် အဝဲနသုတဲနသုဒူတဝီအိၣ်လ့ၣ်တဖျၢၣ်နၤ အတၢ်ကိးလဲၣ်ဝဲပှၤတၢ်လီၢ်တၢ်ကျဲလၢညါတၢ်ဝဲတၢ်ကဲဝဲပှၤပှၤပူၤလဲၤလဲၤလီၤ ဖုဟဲဟးဘၣ်ယဲၢ်ဒီး ဘၣ်ဆၣ်နာ်က့ ပှၤအိၣ်လၢတဝီန့ၣ် ဖုတဟဲဟးဘၣ်ဒီးဘျီ တၢ်ဖုညါပှၢ်သ့ တၢ်တဟးယံၤဟးထီလၢၤဘၣ်န့ၣ် ဘၣ်ဆၣ်နာ်က့ဒီး မၤတသ့မၤတဘၣ်ဘၣ် ဟဲဘၣ်တုၤလၢဘၣ်လဲၤအိၣ်ကိးညီတသုတသီဝဲဒၣ် တၢ်ဒီးဖု လဲၤအိၣ်ကိးတသီအခံသီ လဲၤအီၤလဲၤအီၤ တဲအါတၢ်တဂ့ၤဖု သုသ့ၣ်န့ၣ် လဲၤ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 ဝဲပှၤတုၤလၢတဝီဘၣ်နၤ တုၤလၢတဝီဒုးပှၤ အပှၤဒူဖိတဝီဖိထံၣ်ကွၢ်ထံညါမးဖုကီၢ်ဘှ့န့ၣ်တဂၤ တဂၤတဂၤဒီး ပှၤဖုကီၢ်ဘှ့လၢတၢ်တဲဝဲ ပှၤဟးဒုးဆဲးပျိၣ်ဘျၢတ့ညံ သးပှၢ်ဒုးထီၣ်ဘးလၢနံၣ် 60 လံ 60 ဘျဲၣ်ဘျဲၣ်လံ နာ်က့ဒုးပျိၣ်ဒုးကံၣ်နီၣ်က့ဘၣ်နၤ ဝဲဘျီန့ၣ် လဲၤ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 ဝဲတုၤလၢတဝီသးပှၢ်ဒီးလီၤဒုး ပှၤတဝီဖိသၢဂၤန့ၣ် ကိးဝဲဒိၣ်ဖု ဝဲဒိၣ်ဖု ဝဲတံ ဝဲဖါတံ ဝဲဒိၣ်ဖု ဝါ တဝီသးပှၢ်ဟဲဒီးဃီဃာ်ဃီဃာ် အိၣ်မ့ၢ်ဖျီၣ်ဒီးခွါသ့ၣ်ဒိၣ်ဖုသ့ၣ် ဖျီၣ် အဝဲကွၢ်လီၤထံၣ်လၢဖုသးပှၢ်ဂၤနၤ ဒီးဖျီၣ်ဒီး တၢ်တဲအီၤဒီးဒိၣ်ဖု သုဟဲက့ၤကိးလၢဖုသးပှၢ်ဂၤလီၤ တၢ်တဲအီၤပှၤဖုဂၤယၤကဲဝဲ ပှၤဖုမိၤဆိဖးဒိၣ်မး အကလဲၤဝဲလၢ ပှၤဒူပှၤကိၢ်လၢပှၤဒုးဝဲတဘ့ၣ်န့ၣ် ကလဲၤမၤဘျီ လဲၤမၤပျုၤဟီ ပှၤတဘ့ၣ်န့ၣ် ပှၤတလဲၤနီတဘျီ တၢ်တဲအီၤဒီး ဟဲထီၣ်ဟဲထီၣ်လၢဒၢးပူၤလံ ပှၤတဲလၢတၢ်ခီၣ်ထံးစ့တဘ့ၣ်ဘၣ် ဒီးဖုကီၢ်ဘှ့န့ၣ် ပှၤကိးထီၣ်လၢဒၢးပူၤလီၤဒုး ပှၤသုသ့ၣ်န့ၣ်လဲၤထီၣ်လၢဒၢးတဝီသးပှၢ်ဒၢးပူၤန့ၣ် တဝီသးပှၢ်န့ၣ် အမါဖိအဟဲလီၤပာ်လီၤဝဲထံချီဆၢဖိ လၢဖးဃ့ဖိမတၤဖိ ဒီးမ့ၢ်ထီတညဲဖိတကးသံသ့ၣ် ပှၤ အဟဲပာ်လီၤဝဲန့ၣ် တၢ်အီၣ်လၢပှဲၤယံၤလီၤ. တဘျီန့ၣ်ဝဲကးအီၤ တၢ်တဲအီၤဒီးဖိဒိၣ်သ့ၣ် ဒီးလဲၤခွါသ့ၣ် ဒိၣ်ဖုသ့ၣ် ဒီးဖျီၣ်ဒီးဖု နသုအီၣ်မ့ၤအီထံဝံၤလံဧါ. အီၣ်မ့ၤအီထံဝံၤလံမ့ၢ်န့ၣ် တၢ်တဲအီၤပှၤတမ့ၢ်ဘၣ်နၤ တၢ်တဲအီၤပှၤဖု နတဲနကလဲၤလၢပှၢ်တဘ့ၣ်န့ၣ် နကလဲၤမၤမတၤလဲၣ် လဲၤဃုမတၤလဲၣ်. ဖုကီၢ်ဘှ့ တၢ်တဲအီၤပှၤဖုလံဧၢ နဖုဒုး ဒ်တမ့ၢ်လၢဖုတဲကးကီးနၤက့ဘၣ် ဖုဒုးလၢဖုဖိသၣ်ခွါလၢညါခါဒုး ကဆီဖါတံၢ်နွံဒုးယံၤလီၤဖုန့ၣ်. အဃိန့ၣ် ဖုမ့ၢ်နၢ်ဟူမးဒ်သိးလၢ ပှၤပူၤလၢတၢ်လီၤဆူၣ်လၢအိၣ်ဒၣ်ကူအကစၢ် ပှၤလဲၤပှၤဘၣ်ဒိပှၤဘၣ်ထံးဒုး ဖုဒုးတဘၣ်သးပာ်အိၣ်ဆူယံၤဘၣ်နၤ ဖုဒုးဘၣ်သးစ့ယံၤ ဘၣ်မနုၤအဃိလဲၣ် ဒ်သိးလၢဖုဒံၣ်ဖုဖိဖုဖိဖုလံၤ စိၤဆူညါဆူညါန့ၣ် သုတဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီသ့ၣ် တၢ်တဂ့ၤတဘၣ်ဘၣ်သ့ၣ်မး အဃိန့ၣ်ဒီး ဖုဒုးဘၣ်စ့လီၤ. အဝဲတဲအီၤအါအါ ဖု နမၤဒ်န့ၣ်ကဲထီၣ်ဝဲလဲၣ် ဖု ပှၤသးပှၢ်တဲဝဲဒၣ် ဃဲးလီၤမၢ်ဒီးအိၣ်တ့ၢ်လၢ ဃဲးလီၤမၢ်ဒီးဒုးလီၤလၢဒီန့ၣ် အဃိန့ၣ်န့ၣ် မ့ၢ်လီၤမၢ်ဒီးအိၣ်တီၢ်ဒံးဝဲတနီၤ လၢပတဝီန့ၣ်လၢညါန့ၣ် မ့ၢ်ပှၤမိၤဆိဖးဒိၣ်လၢနာ်လီၤသးလၢအိၣ်ဒီးတၢ်ဂ့ၤတၢ်ဝါ ပှၤကျီလၢဃဲးလၢကွါ ပှၤခးလၢကျိလၢဝးတပိာ်ဘၣ် နအိၣ်ဂီၤ အိၣ်လွံၢ်ဂၤယဲၢ်ဂၤန့ၣ် လဲၤတ့ၢ်န့ၣ် လီၤမၢ်ကျ့ လီၤမၢ်တၢ်နံၣ်ပှဲၤလါပှဲၤတထံၣ်လၢပၢၢ်ဒီးလၢ ပှၤသ့ၣ်ညါလၢသံထံၣ်န့ၣ် ဒီးဖုကီၢ်ဘှ့တဲအီၤ အန့ၣ်ခါဒုးဖုဒုးတသ့ၣ်ညါက့ဘၣ် တၢ်မ့ၢ်သးဒုးပှၤဖုဒုးဘၣ်လဲၤလီၤတၢ်န့ၣ် ပှၤတြီနၤ ပှၤတြီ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  ပှၤတြီတသ့ၣ်ညါဒုးပှၤမၤဘၣ် ပှၤတဲအီၤ တၢ်ဖု နနာ်လီၤသးမ့ၢ်ဘူၣ်မးတဘၢဘၢန့ၣ်ညါဒီး မၤတသ့မၤတဘၣ်ဘၣ်, ဒီးပကဘၣ်ဘၣ်ထုကဖၣ်သးကမဲာ်တၢ်လၢနဂီၢ်န့ၣ်, တဲအီၤတၢ်ဖုလံၤဧၢ, နကိးတၢ်လၢဖုဂီၢ်တဂ့ၤ, ဖုဒုဖုဒံးဖုဖိဖုလံၤ လၢကစၢ်တၢ်တအိၣ်ဘၣ်, ဖုန့ၣ်ဖုတဂၤပှၤလီၤ, တၢ်တဲဝဲဖုကီၢ်ဘှ့န့ၣ် အကစၢ်ဖိကစၢ်မါတအိၣ်ဘၣ်ပှၤတဂၤန့ၣ်, ပှၤတဂၤပှၤတဂၤစ့စ့, ဝးဒံးချံပှဲၤခံပူၤလီၤဝဲန့ၣ်, တဘျီန့ၣ်န့ၣ် တဲသကိးဒီးယၤခီယၤခီလီၤဒုး တဝီသးပှၢ်မါန့ၣ် ဖီၣ်တ့ၢ်အီၤတၢ်ဝံၤ, ပှၢ်ဖီၣ်ဝဲဆီဖါကိၢ်ကိၢ်ဖဲန့ၣ် တဘ့ၣ်န့ၣ်ဃ့ၢ်ဝဲလၢကဘုးလုာ်ကုၢ်န့ၣ်, အီၤကၠီၣ်လီၤဝဲမ့ၢ်န့ၣ် ပြူ အီၤသကိးဝဲမ့ၢ်န့ၣ် ပှၢ်လ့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  ဖုကီၢ်ဘှ့တဲအ့ၣ်အ့ၣ်ဒီး ယလံၤမုၣ်တဂၤဖီၣ်တၢ်ဘဲရၣ်လ့ၣ် ဒီးကဘုးလုာ်ကုၢ်ဒီးဝံၤဝံၤန့ၣ် ဒီးဆီတဘ့ၣ်ဒီးညၣ်ဘဲတၢ်လီၤဟု ဝါအီၤသကိးမ့ၢ်န့ၣ်ပှဲၤ ဒီးတၢ်သူၣ်ခုသးခုပူၤန့ၣ်, တုၤလၢ အီၣ်မ့ၢ်အီထံဝံၤန့ၣ်, တုၤလၢအီၣ်မ့ၢ်အီထံဝံၤတဘျီန့ၣ် ပှၤတီၢ်လီၤဒီးတဲသကိးဒီးနၤ မ့မ့ၢ်လၢပှၤတဝီဖိဖဲန့ၣ်သၢဂၤဒီးက့ၤဝဲလၢအဟံၣ်အဃီန့ၣ် အဝဲတဘျီန့ၣ်တဲ တဲသကိးဒီးသဝီသးပှၢ်ဒီး ယၤခီ ယၤခီ ဖုကီၢ်ဘှ့န့ၣ်ကွၢ်ဒီး ယၤခီ ယၤခီ တၢ်တဲအီၤပှၢ် တၢ်တဲအီၤဖုလံၤတဝီသးပှၢ်, အဖုဒုးကဟ့ၣ်ယုၢ်နၤတၢ်တမံၤဒီး မ့ၢ်နသူဘၣ်သးလီၤယၤဖုတဲ, တၢ်တဲအီၤဒီးဖု နကဟ့ၣ်ယုၢ်သးယၤမနုၤလဲၣ်, ယကဟ့ၣ်ယုၢ်သးနၤတၢ်တမံၤ, အဝဲဃိဝဲဒၣ်လၢအထၢၣ်ပူၤန့ၣ်, ဃိဝဲဒၣ်လၢအထၢၣ်န့ၣ် ဃိဝဲလၢအဒိၣ်တဖျၢၣ်, ဃိဝဲလၢအဒိၣ်တဖျၢၣ်န့ၣ် ဃိဝဲယၤခီ ယၤခီ ယၤခီ အဝဲထုးလၢတၢ်ဘိၣ်ဖိတဘိၣ်ဒီး, အဝဲထုးလၢတၢ်ဘိၣ်ဖိတဘိၣ်န့ၣ် ဘှးလီၤဘှးလီၤဝဲန့ၣ် တၢ်တဲဝဲပှၤတၢ်အိၣ်လၢဝးပီတပီနၤဧၢ, ဝးပီတပီန့ၣ် ကနဲကံမုၢ်ကျၢၤကဘၣ်တထါန့ၣ်, ဝးပီတပီန့ၣ် တၢ်တဲဝဲပှၤအဝဲအိၣ်ဝဲ တ့ဝဲဒၣ်ပျံၤကၠါကၠါနးနးလီၤ. အပျံၤန့ၣ် ပှၤတမ့ၢ်ဒ်သိးပျံၤမုၢ်ဆ့ၣ်မုၢ်ဂီၤဘၣ်, ပျံၤတရၢန့ၣ် အိၣ်ညါမးဂီၤဆှဲကလးတၢ်, ဝဲဘၣ်ဒီးပျံၤတၢ်အူတၢ်ပီနၤ, ဝးပီတပီန့ၣ် ကနဲကံမုၢ်ကျၢၤကဘၣ်တထါန့ၣ် တၢ်တဲအီၤကဲဖုလံၤဧၢ, တၢ်အံၤန့ၣ် ဖုဒုးကဟ့ၣ်ယုၢ်နၤ အဝဲတၢ်တမံၤ, ဝးပီဖိတကုာ်န့ၣ် တမ့ၢ်ဒ်သိးလၢဝးပီဖိလၢ ထါမဒါ easy ပြဲဘၣ် ဖုတဲ, ဝးပီတပီအံၤန့ၣ် ကဲဝဲဒၣ်ဒ်သိးလၢ နကဘၣ်ပာ်လၢ နဒၢဟဲထီၣ်ဒၢမဲာ်ညါ, နကဘၣ်ပာ်လၢနဝဲန လၢ်ဖီလာ်န့ၣ်, လၢနဒၢခိၣ်ဖီလာ်န့ၣ် နကဘၣ်ပာ်ထီၣ်လၢကျိလိၤဃဲန့ၣ်, ဒ်သိးလၢတၢ်အၢတၢ်သီတၢ်တဂ့ၤတၢ်တဘၣ်, တၢ်တမံၤဂ့ၤတမံၤဂ့ၤန့ၣ် ဟဲကးဘူးနဒူနတဝီ နဟံၣ်နဃီ သုတဘူးတဂဲၤအဂီၢ်န့ၣ်, ဖုန့ၣ်ကဟ့ၣ်ယုၢ်နၤတၢ်တမံၤ, ဒီးမ့ၢ်ဘၣ်ဒ်သိးလၢလါသံလါပှဲၤန့ၣ် နကဘၣ်ကလီထီၣ်ဒီးဟုပိာ်တၢ်ဖီတၢ်နၢမူနၢဆှီမှံဒဲးဖိ, နကဘၣ်ကလီထီၣ်နဟူဧါ တၢ်တဲအီၤဖု, မၤလၢပှဲၤသ့နၤ, တဝီသးပှၢ်ဟ့ၣ် အဝဲဟ့ၣ်လီၤဝဲတဝီသးပှၢ်န့ၣ်, တဝီသးပှၢ်ထီၣ်ဝဲလၢကျိလိၤန့ၣ် ပာ်ဃာ်ဝဲဃဲ, ဘျးလီၤဝဲဃဲ, နလဲၤကယၤကယၤဒ်နဃုနတထံၣ်ယံၤဘၣ်, ပာ်ဝဲဘၢဖိလီၤ. တဘျီန့ၣ်ဝံၤန့ၣ် ဖုကီၢ်ဘှ့န့ၣ် ဝါ, အတၢ်တဲဝဲဆ့ၣ်နီၤအီဝဲမီၢ်ဃဲ, ဃဲဃဲဒီးတဝီသးပှၢ်နၤ, မ့မ့ၢ်လၢအထၢၣ်အမီၢ်အကျိန့ၣ် ဝါဘျးဝဲပာ်ဝဲကၠၢကၠၢနးနးလီၤ. တဝီသးပှၢ်ဒံၣ်ဖိသ့ၣ် အလဲၤဖီၣ်ဝဲဆံးဘၣ်နၤ အပာ်ဒ်သိးလၢပှၤဖိဒံဖိသၣ်န့ၣ် သုတလဲၤဖီၣ်ဝဲအတၢ်တသ့တဂ့ၤမး, တဘျီန့ၣ် ဝါဆ့ၣ်နီၤတဲသကိးနၤနၤ, တဲ, ကၠါတၢ်အိၣ် ကၠါတၢ်စိ ကၠါထူ ကၠါထံ ကၠါလီၤ ကၠါကျဲန့ၣ်, တဲဒၣ်ယၤခီ ယၤခီ, ဖုကီၢ်ဘှ့န့ၣ်တဲဒီးဝဲဒၣ် ပှၤတၢ်တဲအီၤဖုလံၤဧၢ ပှၤဖုဒုန့ၣ်, ပှၤဖုဒုဖုနီၢ်ကီၢ်န့ၣ် ဖုန့ၣ်ဖုမံၤဒုတမ့ၢ်လၢဖုကီၢ်ဘှ့ဘၣ်. တၢ်မ့ၢ်သး ပှၤဖုဒုစးထီၣ်တခီမ့ၢ်လၢဖုအီၣ်ထံအီၣ်ကီၢ်အီၣ်ခူအီၣ်ပှၢ်န့ၣ်န့ၣ် ပှၤကိးကထၢက့ၤဖုလၢဖုကီၢ်ဘှ့လီၤ. အနီၢ်ကီၢ်ဒုဖုဒုဖုမံၤအိၣ်မးလၢအဂုၤအဂၤန့ၣ်, အဃိန့ၣ်ဒုဖုဒုန့ၣ် တမ့ၢ်လၢဖုတဲအူပြိက့ၤဘၣ်. လၢဖုမိၢ်ဖုပၢ်ကၠိလံ ဘၣ်ဃးလၢဟးစ့ဝဲတၢ်တဂ့ၤတၢ်တဝး တၢ်ခူတၢ်ဒိၣ်ခူဒိၣ်ပှၢ်ကူကစၢ်လၢအအၢအၢသီသီတရၢန့ၣ် လၢဖုမိၢ်ဖုပၢ်ကၠိလံ. အဃိန့ၣ်ဒီး တၢ်စ့ဝဲနာ်က့မ့ၢ်တလၢာ်က့ၤဘၣ် တၢ်လဲၤကီၢ်အါပှၤကညီနီၤ. အဃိန့ၣ်ဒီး ဖုဒုဖုဆိကမိၣ်ဒုပှၤ နဖုတချုးလၢဖုကၠိကတၢၢ်ဘၣ်ဒု ဖုဒုကဘၣ်စ့တၢ်က့ၤ တစ့ဘၣ်တသ့ဘၣ်ကဘၣ်စ့နၤ. အတဲဒီးတဲတဲ တၢ်တဲအီၤပှၤဖုနီၤ ယနၢ်ဟူဒုနၢ်ဟူဘၣ်က့ၤ တၢ်ဒ်သိးလၢခူပူၤပှၢ်ပူၤပှၢ်သူၣ်ပှၢ်သးပှၢ်ပှၤလၢပျၢၤလၢညါတကျါန့ၣ် ပှၤကုာ်ဝဲကၠါဒံး အအံၤန့ၣ်လၢယတဝီဒုန့ၣ်အိၣ်ဒံးက့ၤ ဒ်သိးလၢသရူးသရၣ် လၢဘၣ်ဃးလၢပှၤကူပှၤကညီလၢနာ်လီၤသးဘူးလၢပှၤပံအပှၤကျၢၤအပှၤတရၢန့ၣ်ဒုအိၣ်ဒံး. အဃိန့ၣ်ဒီး ဒုယတဲလိာ်ကွဲဒၣ်က့ၤဘၣ်မး ဖုကီၢ်ဘှ့ မ့မ့ၢ်လၢယၤတဂၤနာ်က့ဒု မ့မ့ၢ်ဒၣ်လၢဃဲးဖိကွါဖိသ့ၣ်လီၤဒု မ့ၢ်ကစၢ်တဂၤအဂီၢ်ဒု ဒီတဒၢလိာ်သးန့ၣ် တၢ်ခိၣ်ကၠူကနၣ်အံၤန့ၣ် ဖုကီၢ်ဘှ့ကွၢ်တၢ်တဲအီၤဒီးဖုလံၤ တမံၤဂ့ၤတမံၤဂ့ၤဖုဒီးပှၤမ့ၢ်နလဲၤယၢ်ဖုခံမုာ်ယၤနၤလၢပှၢ်တဘ့ၣ်န့ၣ် တကျးဒါန့ၣ်တဂ့ၤဖု တလဲၤယၢ်နခံဘူၣ်နီတဘျီဝဲလဲၣ် ဖုနဟ့ၣ်ယၤကဆီဒီဒု ယလဲၤပျီနခံတဘူၣ်ဘၣ် ဖုဖှံတလးလီၤ ယလဲၤတဘူၣ်ဘၣ်. ဖု ကိာ်ဘှ့တဲအီၤ ဖုလံၤ ဖုကလိာ်ကွဲကးဆီဒီးလီၤ နာ်က့ဒုးတဘၣ်ဒီး အဝဲတၢ်မ့ၢ်လဲၤပိာ်အခံဒုး ကအဲၣ်ဝဲတပှၢ်တၢၢ်သၢ တဘျီဒ်န့ၣ်နီၤ ဖုကိာ်ဘှ့န့ၣ် ပှၤ တဲတဲတၢ်တုၤလၢမုၢ်ဘၣ်မံဘၣ်ဂ့ၤလီၤဒုး ပှၤဖုကိာ်ဘှ့န့ၣ်မံ မံတုၤလၢဂီၤခီန့ၣ် ဖုကိာ်ဘှ့န့ၣ်ကလဲၤတၢ်လီၤနီၤ. ပှၤဖုကိာ်ဘှ့န့ၣ်ကလဲၤတၢ် တၢ်တဲဝဲဒုးကးဝဲယ့ၣ် ဒ်သိးလၢကျဲန့ၣ် ပှၤလဲၤဖဲလဲၣ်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 န့ၣ် ဖုကိာ်ဘှ့န့ၣ်ကလဲၤတၢ်တဘ့ၣ်အဃိန့ၣ် ပှၤဟဲသဲတရၢနၤဧၢ, ဟဲဒီဖှဲးနၤ ဟဲပှၤဃုဂၤနွံဂၤနၤဧၢ, ဟဲဘူးဒီးဘူးဒီးဒီးဟဲတုၤနၤဧၢ. ဖုကိာ်ဘှ့ကွၢ်ဒီးထံၣ်လၢပှၤတဖှဲးနၤ, ပှၤထံၣ်လၢပှၤတဖှဲးန့ၣ် တၢ်တဲဝဲဘၣ်ဒီးပှၤတဖှဲးန့ၣ် ကဲလၢပှၤတလၢၤပှၤလၢန့ၣ်တပၤသၢ တဲကျိာ်တဒ်သိးဘၣ်နၤ, နာ်က့ဒုး အဟဲဒၣ်ဘူးထီၣ်ဘူးထီၣ်န့ၣ် ဟဲတုၤဒီး ဟၢ ဒီဖျီဒီဖၢ, ဟၢ ဒီဖၢဒီး ပာ်အၢၣ်ဒီးလၢဖုသးပှၢ်ဖဲန့ၣ်တဂၤက့ၤ, အၢၣ်ဒီးဖုသးပှၢ်ဖဲန့ၣ်တဂၤန့ၣ် ခိးသးဃံဝါဟု ကပှၢ်န့ၣ် ဖုကိာ်ဘှ့ဖးဒိၣ်ညါဖးန့ၣ်, ဟဲဒီးဟဲတုၤနၤ, ဟဲတုၤလီၤဒ်န့ၣ် ပှၤတၢ်တဲဝဲဟဲဒုးဘၣ်ဟဲမူအီၤယလီၤ ပှၤတဂၤန့ၣ် တကဲအါဘၣ် မၤသးညါပှၢ်ဒိၣ်တလၢလံ ကဘၣ်လၢ 80 ဘျဲၣ် 90 လံ ညါပှၢ်န့ၣ် ဖုကိာ်ဘှ့ဖးဒိၣ်ညါခိးသးဃံဝါဟၢ တဒီဖျၢၣ်န့ၣ်, ဝဲဟဲတုၤလီၤဒ်န့ၣ် အဝဲဟဲလီၤဒ်ဟဲကွၢ်ဖုကိာ်ဘှ့ဒီး ကွၢ်ထံဖုကိာ်ဘှ့ယၤခီယၤခီ, ဖု ဖုလဲၣ်, ဖုတဲ နကၠိနကမီၤဆူၣ်လဲၣ်. ဖုကိာ်ဘှ့ကနၣ်ဝဲအါ ပှၤတဂၤတဲတၢ်တသ့နၤ ဘျီဒီး အဝဲကတၢ်တဲအီၤဒီဖျီၣ်ဒီး ဒီးတၢ်တဲအီၤဖါတံၢ်, နတဲမနုၤလဲၣ် ယနၢ်ဘၣ်ပၢၢ်နၢ်ဘၣ်သ့လဲၣ်. အါ ဖဲလဲၣ်, နပၢၢ်နၢ်သ့လဲၣ် ယတဲပှၤကညီ နတပၢၢ်လဲၣ်. အလီၤဒ်ဖုကိာ်ဘှ့ကနၣ်ဝဲ မၤသးတၢ်တအါတိအါယၤက့ၤဘၣ် ကစၢ်န့ၣ်, တဘျီန့ၣ် ဝဲတၢ်အိၣ် ပိာ်ခွါဘၣ်ခွါတၢ်တဲအီၤ တၢ်တဲအီၤပှၤဖုဧၢ, အဝဲဒ်ဖုဖးဒိၣ်ဧါဒ် တကဲဝဲပှၤကူပှၤကညီကလုာ်ဒူၣ်ဘၣ် အဝဲကဲဝဲဒၣ်ဘၣ်လၢပှၤတလၢၤသ့ၣ်နီၤ တၢ်မ့ၢ်သးဒ်နၤလီၤ အိၣ်ဝဲဟဲအိၣ်ဝဲတဝီဃၢၤဒ်အိၣ်ဖးယံာ်လံဖုဂၤအံၤန့ၣ်, ပဘၣ်လဲၤကိးတၢ်အိၣ်ဖးယံာ်ညါက့ၤ, ဝဲလၢပတဝီဃၢၤန့ၣ်, အဝဲအိၣ်လၢပှၢ်ပူၤတဂၤလီၤပှၤအံၤန့ၣ်, အဃိန့ၣ် အဝဲကဲဝဲဘၣ်ဃးလၢဝံတကပၤမး, ဝံတကပၤဒီးပလဲၤကိးလၢမဟါလံ ပတဲအီၤလၢပှၤကလဲၤပှၢ်တဘ့ၣ်န့ၣ်, ပှၤတြီပှၤတြီတန့ၢ်ဘၣ်နၤ, တၢ်ဘၣ်မနုၤဃိလဲၣ် ပတဲဒီးထံၣ်တၢ်သံတၢ်ပှၢ်လၢၤက့ၤဘၣ် ပလဲၤကိးမ့ၢ်အကၢ်ကွၢ်ဒီကီးန့ၣ်, တၢ်ဖုဒုးဖုကၢ်တၢ်ဘၣ်မး အလီၤဒ် ဖုကိာ်ဘှ့တဲအီၤ ဘၣ်ဃးလၢတၢ်ကၢ်ဘၣ်နၤ, တၢ်ကၢ်တၢ်ကၢ်သ့ ဖုကိာ်ဘှ့နာ်က့တကဲတမှဲဒုးကၢ်တၢ်ဘၣ်ယလီၤပှၤန့ၣ်, တဘျီဒ်န့ၣ် ဝဲတလၢၤဖုဖးဒိၣ် ဖုတလၢၤဖုဖးဒိၣ်န့ၣ် ကွၢ်လၢဖုကိာ်ဘှ့ယၤခီယၤခီန့ၣ်, ကကျါလၢခိၣ်ကျဲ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 နၤ, ထံစဲးထံစဲး, မ့ၢ်ဘၣ်ဃဲလၢ နကဖဲလဲၣ်တဂၤဒုး, မ့ၢ်လဲၤလၢပှဲၤတဘ့ၣ်န့ၣ်ဒုး, ဘၣ်ဆ့ၣ်နီတမံၤ, ဟဲက့ၤဘဲးလီၤ ဟဲက့ၤဘဲးလီၤ ဟဲက့ၤဘဲးလၢ တမ့ၢ်လၢဟဲက့ၤကျီၢ် ဟဲက့ၤပနၢ်ဘၣ်နီၤ ဟဲက့ၤဘဲးလီၤနီၤ, ဟဲက့ၤဘဲးဒီး ဟဲက့ၤဘဲးဒီး ဖုကိာ်ဘှ့ဆိကမိၣ်ဝဲ, နကစၢ်တဂၤဂီၢ်ဒ်နးလီၤသးဘူးက့ၤနၤဧၢ, ဝဲတဘျီန့ၣ်န့ၣ် နတဲဒၣ်ယၤခီယၤခီဧၢ, လီၤဒုး ဖုတလၢၤဖုဖးဒိၣ်န့ၣ် တဲဝဲကညီဒုးဘၣ်တကဲတမှဲဖိ, လီၤဒုးတမၤတံာ်တာ်ဖုကိာ်ဘှ့က့ၤဘၣ်, ဘၣ်ဒီးဒုးပလၢၢ်ဘၣ်ဖုကိာ်ဘှ့, ဖုကိာ်ဘှ့အကၠိက့ၤလီၤ. ဖုကိာ်ဘှ့နာ်က့ဒီး တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤ ပှၤတယါလိတကးသံက့ၤနီၤ, အဖးန့ၢ်ဒီးဂၤညါက့ၤဒီး တဲတၢ်တဘျီဖိန့ၣ် မုၢ်ထီၣ်မုၢ်ဝါနၤ, ဖုကိာ်ဘှ့န့ၣ် ကးဒီးဝဲဖဲန့ၣ်, ကးဒီးဝဲလၢဘၣ်ဃးလၢတၢ်ဒွးတၢ်ကၢ်န့ၣ် မ့ၢ်လိၤအတဲဧါန့ၣ်, ဖုသးပှၢ်န့ၣ် နံၤကမူၣ်ကမူၣ်နၤ ဒုးကဲထီၣ်လံ, တဘျီဒီးပှၤဖုကိာ်ဘှ့န့ၣ် လဲၤဝဲတဂၤဒူကူဒူကူနၤ အိၣ်လီၤပှၤတဲန့ၢ်အီၤကျဲလီၤ. ပှၤလဲၤပိာ်အခံဘူၣ်နီတဂၤဘၣ်ဒီး မံၤမိဆိဖဲန့ၣ်ခံဂၤသၢဂၤဒီး ပှၤလဲၤပိာ်အခံတဘူၣ်ဘၣ်, တၢ်မ့ၢ်သးမ့ၢ်လၢဖုဖးဒိၣ်ဖုသးပှၢ်ဖုတလၢၤဂၤန့ၣ် နာ်ဝဲဒၣ်ဖုကိာ်ဘှ့ဒီး လဲၤစ့ဝဲကန့ၢ်ဒၣ်ပှၢ်တဘ့ၣ်န့ၣ်ဒုး အဝဲနာ်ဝဲကန့ၣ်မး ဘၣ်မနုၤဃိလဲၣ်တၢ် ပှၤသးပှၢ်ယၤသ့ၣ်ညါနၤဟဲ တၢ်လဲၤခီဖျိအါဒီး ဘၣ်ဒီးပှၢ်တဘ့ၣ်န့ၣ် မ့ၢ်ဖုသးပှၢ်န့ၣ် ကလဲၤဘၣ်လၢညါတဘျီယၤသ့ၣ်ညါဘၣ် ခဲကီးဒုးကဖျါထီၣ်လီၤ. တၢ်မ့ၢ်တဲလၢဖုကိာ်ဘှ့န့ၣ် အဝဲလဲၤ လဲၤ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 ဝဲဖဲန့ၣ်တနံၤမုၢ်လဲၤန့ၣ် တၢ်တဲဝဲပှၢ်လဲၤဝဲတုၤ ညီက့ၤနၤ လဲၤဝဲတုၤကွၢ်ဝဲဖျါန့ၣ် ပုၢ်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 လၢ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  ပှၢ်တဘ့ၣ်ဒၣ်ပှၢ်ဖးဒိၣ်တပှၢ်တၢၢ်ဝဲသ့ၣ် သ့ၣ်ဒိၣ်ကျိသွါပျံၤမုၢ်လီၤ ကဲတၢ်လီၤကဟုလီၤကညီၤသ့ၣ်တထူၣ်တထူၣ်န့ၣ် တုၤလၢမူခိၣ်အဖီခိၣ်တၢ်အၢၣ်ကျါန့ၣ် ဖးန့ၣ် တၢ်ကွၢ်ဝဲန့ၣ်မ့ၢ်ကယူၤကြ့ကယူၤပှၢ် ထိၣ်ကီထိၣ်ခ့ထိၣ်ကီတၢ် တၢ်အုးတၢ်တြီၢ်ကိးမးလၢလၢ လၢလၢန့ၣ် ဝဲဖုကိာ်ဘှ့ကွၢ်တၢ်ယၤခီယၤခီ ဘၣ်နီတမံၤဘၣ် လဲၤညီထံ လဲၤလဲၤတဘျီဖိဒီးတုၤဝဲလၢခီၣ်ထံးနၤ အဝဲတုၤလၢခီၣ်ထံးန့ၣ် ပှၢ်ဖုကိာ်ဘှ့တၢ်တဲဝဲ ပှၢ်တချုးလၢယီၢ်လီၤဝဲပှၢ်တဘ့ၣ်န့ၣ်အပူၤမးန့ၣ် ပလၢၢ်ဝဲက့ၤလီၤ ပှၢ်တဘ့ၣ်ဒုးတၢ်လီၢ်ဆူၣ်နၤ တၢ်လီၢ်ဆူၣ်ဒုးသ့ၣ်ညါဝဲ တၢ်လီၢ်ဒုးတမ့ၢ်ဒ်သိးလၢ ธรรมดา easy bread ဘၣ် တၢ်လီၢ်ဒုးစးထီၣ်တခီမ့ၢ်လၢအဝဲကဲထီၣ်ပှၤကညီဒုးမ့ၢ်ဘၣ်တဲဒုးနီၤ တၢ်လီၢ်တဘ့ၣ်ဒုးကဲဝဲဆူၣ်တလါဂီၤလၢသု, အဝဲန့ၣ်ဆိကမိၣ်ဝဲဒ်န့ၣ်, အဝဲတဘျီန့ၣ် အဝဲထုးထီၣ်ဝဲဒၣ်ပနဲဃိးဖဲန့ၣ် ခံဘိ ဒွဲၣ်ထီၣ်ဝဲကျဲ, ဒွဲၣ်ထီၣ်ဝဲလၢန့ၣ်, ထုးထီၣ်ဝဲပအံက့ဖဲန့ၣ်တက့, မ့ၢ်တိၢ်ပအံက့န့ၣ်ဒီး ပာ်လီၤဝဲ, လူလီၤဒီးထံဖဲန့ၣ်တစဲးကွဲဖိ, အဝဲဟးလၢခူပှၢ်ပူၤဒီးမၤအီထံယံာ်လီၤ. ဝံၤဘျီန့ၣ် ဖုကီၢ်ပှ့ၤန့ၣ် ရူးထီၣ်ဝဲတၢ်အူတၢ်ပီလံနၤဧၢ, ရူးထီၣ်ဝဲတၢ်အူတၢ်ပီနံၤနူၤ, နံၤနူၤနံၤနူၤဒ်သိးဒီးလၢနီၤ ဃ့ဝဲတၢ်ခွဲးတၢ်ယာ်လၢ တၢ်ဂ့ၤတၢ်ဝါကစၢ် လၢတၢ်မူခိၣ်ကစၢ် တၢ်ဟီၣ်ခိၣ်ကစၢ် ဒ်သိးလၢမ့ၢ်လဲၤလီၤလၢပှၢ်တဘ့ၣ်အပူၤန့ၣ် တၢ်ကအိၣ်ဒီးအီၤ တၢ်ကအံးအီကွၢ်အီၤဒၣ်, အဝဲန့ၣ် အဝဲထုကဖၣ်သးကမဲထီၣ်တၢ်တဘ့ၣ်အဖိလဲၣ် ပနဲန့ၣ်လီၤပံာ်ညါမးစွံ တဘျီန့ၣ်မ့မ့ၢ်တိၢ်ပံာ်အထံအလီၤကျၢၤညါမး ဖုကီၢ်ပှ့ၤကွၢ်လီၤဝဲအီၤ, ပှၢ်တဘ့ၣ်တဘၣ်သးတၢ်ဘၣ်နီၤ, ပှၢ်တဘ့ၣ်ဧၢ နတဘၣ်သးတၢ်ဘၣ်ဝဲ, ဖုကီၢ်ပှ့ၤန့ၣ် ထးအုးလီၤဝဲကျိလၢဖုဘၣ်ခိၣ်န့ၣ်, ထးအုးလီၤဝဲကျိလၢဖုဘၣ်ခိၣ်န့ၣ် တဲထီၣ်ဝဲဒၣ် ကဲ, အဝဲဒုန့ၣ် တၢ်လၢကဆီဒူန့ၣ် အကွါအိၣ်လီၤ, နဝါ, နကဲလၢခူကစၢ်ကီၢ်ကစၢ် ခူကစၢ်ပှၢ်ကစၢ် နပာ်လီၤသးလၢနဂ့ၤ လၢနလၢာ် လၢနသ့ နဒူနကိၢ်ခဲလၢာ်ဒုး တဘၣ်နီတမံၤဘၣ်. အအံၤန့ၣ် နမ့ၢ်ဒူဒီး နမ့ၢ်မၤဒီးနကျၢၤလီၤ, ယမ့ၢ်မၤဒီးယကျၢၤလီၤ. နာ်က့န့ၣ် ယကတဲနၤ တၢ်လၢ နထးလ့ညါန့ၣ်ထးကျၢၤ ဖုကီၢ်ပှ့ၤတဲဒၣ်ဒီး သ့ၣ်ညါဘၣ် တဲဒၣ်ဒီးခူကစၢ်ကီၢ်ကစၢ်န့ၣ်, တဘျီန့ၣ် တၢ်တဲဝဲပှၤ ဖုကီၢ်ပှ့ၤန့ၣ် ပညိၣ်ထီၣ်ဝဲကျိလၢမူဖးဖီနၤ, ပညိၣ်ထီၣ်ကျိလၢမူဖးဖီန့ၣ် တချုးလၢဖးပျဲၢ်ခွဲးလီၤဝဲဒံးဘၣ်န့ၣ်, ယီၢ်လီၤဖဲဟီၣ်ခိၣ်လီၤနၤ ဘူၣ်ဘူၣ်ဘူၣ်နၤ သၢထံၣ်န့ၣ်, ယီၢ်လီၤလၢဟီၣ်ခိၣ်လီၤသၢထံၣ်ဝံၤန့ၣ် ထူၣ်ပျဲၢ်လီၤမၤတၢ်ထွံၣ်ထွံၣ်ထွံၣ် သၢထံၣ်နၤ, ဝါ ဘၣ်ဒီးလၢလၢကျိးဒုးတၢ်လီၤသးဘူးယံၤလီၤ ပှၤဖးန့ၣ် ဟးတဂၤဒုးတၢ်ကိၢ်တၢ်ဂီၤဘၣ်. တဘျီန့ၣ် ပှၤဖးပျဲၢ်ပညိၣ်ထီၣ်ဝဲကျိလၢမူခိၣ်န့ၣ်, ဒီးကျိဖးထီလၢချံဘၣ် အဝဲကျိတခိၣ်လၢတၢ်အပျီဘၣ်ဝဲခံချံတခိၣ်န့ၣ်သု, တဘျီန့ၣ် ဖးပျဲၢ်န့ၣ်ခွဲးထီၣ်ဝဲကျိဖဲန့ၣ်တထံၣ်လံနၤဧၢနၤ. လၢကျိပအိၣ်ထီၣ်ဝဲဖဲန့ၣ်တထံၣ်ဃီဒ်န့ၣ်, နမ့ၢ်ထိၣ်က့ထိၣ်ကီတၢ်အုၣ်တၢ်တြီၤတၢ်ယူၤတၢ်ပှၢ်တဲတသ့လၢၤဘၣ် မ့ၢ်ဆွံၣ်မံဆွံၣ်ဖိတၢ်တၢ်ဟိတၢ်ဃီထိၣ်ဖိလံၣ်ဖိန့ၣ် ဝ့ၢ် ကိးပသူတပျုၢ်ထီၣ်မးဒ်န့ၣ် ဖိဖိ ဖိဖိနၤ ဝ့ၢ်တီၢ်ပြံတီၢ်ပြါယူၤပြါဝဲလၢကျါ မၤသးဒ်လီၤ, ကနၣ်ဒုးတယၤဘၣ်အံၤ, ဖးပျဲၢ်ခးထီၣ်ဝဲကျိချံဝံၤန့ၣ်, နဘျါအ့ၣ်ဒုးခုၣ်လံလူက့ၤလီၤ. ဝါ အဝဲဒုးသ့ၣ်ညါလီၤသး, ဖုကီၢ်ဘှ့န့ၣ် သ့ၣ်ညါလီၤသးလၢကစၢ်တဂၤဒုးဒၣ် မးနီတမံၤဝဲလဲၣ်. တၢ်မ့ၢ်သးမ့ၢ်ဟးလၢဒံၣ်ဖိဖိလံၤဒုးကဘၣ်ကွၢ်လၢဒံၣ်ဖိဖိလံၤဂီၢ်န့ၣ်, အဝဲဒုးပှၤပိာ်ခံတဘူၣ်နီတဂၤဒုးသးတဆံး, တဘျီန့ၣ် ပှၤအဝဲထးအုးထီၣ်ဝဲကဒီးဝဲကျိချံပှာ်သးဝံၤန့ၣ် တယံၤလီၤကဒီးကျိချံပှာ်သးလၢအသီတဖျၢၣ်လံ. တယံၤလီၤကဒီးကျိချံပှာ်သးဝံၤန့ၣ် တၢ်တဲဝဲပှၤကျိဒုးအဝဲကျိန့ၣ် အတၢ်ဒီဒီတခိၣ်န့ၣ် ကဲဝဲတၢ်အူတၢ်ပီကျိလၢပှၤခးဝဲတၢ်အၢတၢ်သီလီၤ. ဘၣ်ဆၣ်သနာ်က့န့ၣ် တယံၤလီၤဝဲအချံတခါအံၤန့ၣ် တမ့ၢ်ဒ်သိးလၢတၢ်အူတၢ်ပီလၢသဟီၣ်ဆူၣ်ဆူၣ်ဘၣ် တၢ်တဲဝဲဒၣ် မုၢ်ဆ့ၣ်မုၢ်ဂီၤလီၤမး. မ့ၢ်တဲဃီဒုး မ့မ့ၢ်လၢကျိချံပှာ်သးတၢ်အူတၢ်ပီဒုးလၢအဆူၣ်န့ၣ်အတၢ်အိၣ်လီၤ. တဘျီန့ၣ်ဖုကီၢ်ဘှ့န့ၣ် ယီၢ်လီၤဝဲပှၢ်ဖဲန့ၣ်, ဝါ ယီၢ်လီၤဝဲပှၢ်ပူၤန့ၣ် ပှၢ်န့ၣ်အဝဲလဲၤလီၤဝဲဒၣ် လဲၤဒီးလဲၤ လဲၤ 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 မ့ၢ်တဲလၢဖုန့ၣ် ပှၢ် နဟးကွၢ်ဝဲတၢ်ကပိာ်တၢ်ကပၤန့ၣ် ထံၣ်မးတၢ်ဟိတၢ်ဃီထီတံၢ်ထီမံၤန့ၣ် အတၢ်အိၣ်လၢအယံၤနၤတၢ်ကွၢ်ကၠိအဒု ဒုဒုဒၣ် ဖုကီၢ်ဘှ့ကွၢ်တၢ် နကစူးနကစၢ်အံၤနၤကွၢ်နၤ တၢ်အံၤ မ့တမ့ၢ်လၢနကစူးနကစၢ်အံၤနၤကွၢ်နၤဘၣ်ဒုး နတီယၤဒုးနကလၤဟးဝဲသၢ ဘၣ်တၢ်တဲဝဲဒၣ်ဆၣ်ဖိကီၢ်ဖိရၢတၢ်တကွၢ်တဒုတဒုန့ၣ် အတၢ်တစံးတၢ် ဘၣ်ဒီးဖုကီၢ်ဘှ့မ့ၢ်လဲၤခးလၢလ့ကွၢ်မးသံဒံးဧါသၢ ဝဲဖုကီၢ်ဘှ့န့ၣ် အဝဲလဲၤဒီးလဲၤ လဲၤ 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 လဲၤကွၢ်ဝဲဒ်သိးလၢ ဆၣ်ဖိကီၢ်ဖိဒ်သိးလၢအဒူအကိးသ့ၣ်အခီၣ်လီၢ်န့ၣ် တထံၣ်ဝဲက့ၤဘၣ်နၤ. ဝဲဒၣ်တၢ်မ့ၢ်သးဝဲလဲၤလဲၤလီၤန့ၣ် တၢ်တဲဝဲကဘၣ်လၢမုၢ်ထူၣ်မုၢ်ဃ့ၢ်နီၤ ဒုးလီၤဖးယီၤက့ၤလံဧါ. အဝဲလဲၤတဝဲလၢမီပူၤဖဲန့ၣ်တပူၤနၤ. မီဖဲန့ၣ်တပူၤဒုးတဒိၣ်တဝါယံၤဘၣ် တၢ်တဲဝဲဒၣ် နာ်က့ဒုးဖဲန့ၣ်နအီၣ်တဘျီဂီၤဒုးနအီၣ်သ့လီၤ. အဝဲကွၢ်ဝဲမီပူၤတပူၤန့ၣ် အဝဲထံၣ်လၢဘီၣ်သိၣ်ခီၣ်လီၢ်နၤဧၢ. ဖးပျဲၢ်ခွါအီၤ လၢယမုာ်နီၤ ဟါ ယဟးဃုနၤန့ၣ် ကဲ ကိးဝဲဘီၣ်သိၣ်တဒုဒီးတၢ်ခီလီၤဒုး ပှၤအတၢ်အိၣ်ဒၣ်သီသီအလီၢ်လံၤယ့ၤ အကျိဘၣ်ဖဲန့ၣ် ပှၤဘီၣ်သိၣ်တဒုန့ၣ်ခီလီၤဒုး ဘီၣ်သိၣ်ဖးနိၣ်ညါနီၤ တၢ်တဲဝဲတၢ်မ့ၢ်သးမ့ၢ်အမိၢ်ဧါ အဖးဒုးဖုကီၢ်ဘှ့တသ့ၣ်ညါဘၣ်ယံၤဘၣ်. တဘျီန့ၣ် အဝဲကွၢ်ဖဲ မိၢ်ပူၤတၢ်ကပၤထံးဖဲန့ၣ် အတၢ်အိၣ်လၢသ့ၣ်ဖဲန့ၣ်တခိၣ်နၤ သ့ၣ်တခိၣ်န့ၣ် တၢ်တဲဝဲပှၤထီၣ်ညါမးဘျၢညုၤလၢနၤ ဖုကီၢ်ဘှ့န့ၣ် အဝဲလဲၤဂီၤလဲၤဂီၤလီၤဒ်န့ၣ် ဘုးလီၤဝဲတၢ်လၢထၢၣ်ပူၤန့ၣ် တဲမၤလၢဆ့ကၤဖဲန့ၣ်တဘ့ၣ် တဲဝဲဆ့ပျိၣ်ဖဲန့ၣ်တဘ့ၣ်န့ၣ် ဆ့ပျိၣ်ဝါစရံကလးဝဲပာ်ဝဲလၢဒီးလၢ တဘျီတခီၣ်ဟးလၢခူပူၤပှၢ်ပူၤ တၢ်မူခိၣ်ကလံၤသီၣ်ဂီၤယါနသ့ၣ်ညါလီၤ. မ့ၢ်တဘၣ်ဂီၢ်ဘၣ်ဒီး မ့ၢ်ဘၣ်ကၠီဒီး ကူလံၤလဲၤကၤလံၤလဲၤတသီမး အဝဲ ထူတကံဒီးဝဲဒၣ် မၤဝဲဒ်သိးဒီးတၢ်ပိာ်လိာ်ကိးဖိတလိာ် အဝဲထူတကံဒီးဒၣ်ဆ့တဘိန့ၣ် ဆ့ကၤပျိၣ်တဘ့ၣ်န့ၣ်ဝံၤန့ၣ် ဖးပျဲၢ်ကွံာ်ဒီးဝဲလၢဆိဆိန့ၣ် ထီၣ်ညါမး တယၢၢ်တုၤန့ၣ်ဒုးကနၤလီၤမ့ၢ် အဝဲဟးဒ်နီၤ တၢ်တဲဝဲတၢ်တကျါန့ၣ် မ့ၢ်ကွံာ်လၢသ့ၣ်ဒ့ဝၣ်ဒ့ မ့ၢ်ကွံာ်ဒီးဝဲလၢလၢၢ်သ့ၣ်န့ၣ်လီၤ. တၢ်မ့ၢ်သးဖုကီၢ်ဘှ့န့ၣ် အဝဲမၤဝဲလၢဆ့ကၤ အဝဲမၤလၢဆ့ကၤဒုး ကွံာ်ဒီးဝဲတယၢၢ်တုၤန့ၣ်ဒုး ကတ့ဝဲထီတစဲးဖိ ဝံၤတဘျီန့ၣ် အဝဲလဲၤထၢက့ၤဆ့ကၤကိၣ်လိာ်တပျုာ်လၢဖျိဖျါဖျိဖျါ ဆွံလၢကဲထၢၣ်ပူၤန့ၣ် ဘၣ်သ့ကးဃဲဘၣ်မ့ၢ်ဧါ ကစၢ်ကၤလီၤဒီး အဝဲတဘျီန့ၣ် ဖုကီၢ်ဘှ့န့ၣ် တၢ်တဲဝဲပှၤပာ်လီၤဝဲ အဒ်သိးလၢအထၢၣ်သ့ၣ် လၢသ့ၣ်တခိၣ်န့ၣ်ခီၣ်ထံးဝံၤန့ၣ် အဝဲလဲၤဖဲတၢ်ကပိာ်ကပၤန့ၣ် ကျီတၢ်တမ့ၢ်လၢဟဲဃုအီၣ်ဃုအီတၢ်ဘၣ်ဒ်နကျီ နာ်က့သ့ၣ်ဖိဝၣ်ဖိတၢ်အံၤကီအိၣ်ဘၣ်. အဝဲကျီဝဲသ့ၣ်ဖိဝၣ်ဖိဖဲန့ၣ်န့ၣ်က့နၤ တပံပံဖိ တဘျီန့ၣ် ပှၤန့ၣ် အဝဲယူထီၣ်ဝဲဒီးပျံၤမုၢ်ဆှၢဘိန့ၣ် ထီၣ်တ့ဝဲဒၣ်ဒဲဖိကၠီၤလၢ သ့ၣ်ခံတဖျၢၣ်နၤ ဘံဝဲလၢဃံဃံယံာ်လီၤ တ့ဝဲဒၣ်တၢ်တဲဝဲဖးထီညါနၤ. အဝဲတဘျီန့ၣ် ပှၤဖးပျဲၢ်ထီၣ်ဝဲလၢသ့ၣ်ခံန့ၣ် ထီၣ်ပာ်ဝဲထၢၣ်ဖိမီၢ်ဖိဝံၤတဘျီန့ၣ် ဟဲက့ၤလီၤလၢသ့ၣ်ခီၣ်ထံးန့ၣ် နဝဲဒၣ်တမၤအီၣ်မၤအီမ့ၢ်ဘၣ်. အဝဲကွၢ်ဖဲန့ၣ်တၢ်ကပၤန့ၣ် တၢ်တဲဝဲအိၣ်ထံၣ်ဝဲကိၣ်တီတံၢ်လၢအမံၤအမုၢ်န့ၣ်သ့ ကိၣ်တီတံၢ်ယါ တၢ်တဲဝဲပှၤနဟး ဆၢဝံၤသိဒံနၤ တၢ်မ့ၢ်သးကဲဝဲဒၣ်တခါအံၤန့ၣ်အမံၤ အမံၤနာ်က့ဖးပျဲၢ်လၢ်ကျ့ အဝဲဒီးတၢ်ကပၤန့ၣ်အိၣ်က့ၤဒီးတကွံမံၤသးန့ၣ် အါ ဘၣ်ပိာ်ဝဲန့ၣ် ဖးပျဲၢ်လဲၤဖီၣ်န့ၢ်ဝဲတကွံမံၤသးန့ၣ် လဲၤမၤန့ၢ်ဝဲတကွံမံၤသးဖဲန့ၣ် တချုးန့ၣ် တၢ်တဲဝဲအိၣ်မံဒီခိၣ်မံဘီဆွ့လၢ်နၤ တကးဒံးဘၣ်န့ၣ် ဝဲခူၣ်ဒီးကိၣ်တီတံၢ်န့ၣ်န့ၣ်က့နၤ ဃုလိာ်နွံလိာ်ဖဲန့ၣ် ပှၤဖးပျဲၢ်တီၢ်ပာ်ဝဲလၢသ့ၣ်ခံန့ၣ် ဒၢထံဒၢနိထီၣ်ပာ်ဝဲဝံၤခဲလၢာ်ခဲဆ့ဝံၤန့ၣ် နတဘျီန့ၣ် အဝဲကဝီၤလီၤဝဲဒၣ်စံလၢသ့ၣ်ခီၣ်ထံးဖဲန့ၣ် တကဝီၤ ကဝီၤလီၤဝဲဝံၤန့ၣ် ဆှၣ်ဝဲနွံဝီ ဖဲန့ၣ်ဆှၣ်ဝဲနွံဝီအခါန့ၣ် ရူၢ်တၢ်အူတၢ်ပီန့ၣ်နံၤနူၤ နံၤနူၤနၤ တုၤလၢဆးလီၤဝဲတၢ်လီၢ်တၢ်ကျဲဝံၤန့ၣ် ဖုကီၢ်ဘှ့ကနၣ်ဝဲ ဒ်မုၢ်ကဟါယံာ်လီၤမ့ၢ် တဘျီန့ၣ်ဒီး ဝဲဝဲမ့ၢ်လဲၤဆံးအလဲၤနိအဝံၤန့ၣ် တဘျီန့ၣ် အဝဲထီၣ်ဝဲလၢသ့ၣ်ခံနၤ မၤဒီးဝၣ်ပီၢ်ဖဲန့ၣ် ခံပီၢ်က့ ခံပီၢ် ဝံၤတဘျီန့ၣ် အဝဲထီၣ်ဝဲလၢသ့ၣ်ခံန့ၣ် ထီၣ်ဝဲဆ့ၣ်နီၤအိၣ်ဃဲ ထူဒီးဒီးမီၢ်ကွံလၢ်ဃဲ ဃ့ကနၣ်ကနၣ်ဝဲ ပှၤထိၣ်ပှ့ၤလံာ်ပှ့ၤတၢ်အုၣ်တၢ်တြီၢ်ပှ့ၤထီၣ်တၢ်ကထီၣ်မံကထီၣ်ကီးန့ၣ် ကၢၢ်တကိးလိာ်သးဒီးဒံၣ်ဒီးဖိဒီးဖိဒီးလံာ်ကွံလ့ကွၢ်လၢ်လၢ်န့ၣ် ဖုကီၢ်ဘှ့ကနၣ်ဝဲ ဝဲစွဲလၢ်ဒ်လဲၤတဘူၣ်ယံၤဘၣ် တၢ်တဲဝဲဒၣ် တဘျီန့ၣ်ဒီး ဝဲနၤဝဲကွၢ်လၢတၢ်ခိၣ်တၢ်ဃၢၤန့ၣ် တၢ်တဲဝဲပှၤ တဲတသ့လၢၤဘၣ် နတၢ်ကသွံသ့ၣ်တၢ်လီၢ်ကဟုကညီၤယံၤလီၤနၤဧၢ တၢ်မ့ၢ်သးဒုးဧါ ဖးပျဲၢ်ဒုးတပျံၤတၢ်ဘၣ် ထူဒီးဒီးမီၢ်ကွံလၢ်ခီခီန့ၣ် ပှၤကွၢ်ဒီးလဲၤဖးယံၤ အတဘျီန့ၣ် အဝဲခီဒီးခီခီခီတုၤလၢမုၢ်ဟါလီၤတုၤတဘျီန့ၣ် ဆၣ်ဖိကီၢ်ဖိန့ၣ် တၢ်တဲဝဲပှၤ ဒ်သိးလၢ နမ့ၢ်ထိၣ်ဖိလံာ်ဖိအတကံယၤ တၢ်မနုၤလဲၣ်သ့ၣ်ညါဘၣ် ဆၣ်ဖိကီၢ်ဖိန့ၣ် တၢ်ဘှ့ၣ်လီၤလီၤမးတကဲး ဘှ့ၣ်ဘှ့ၣ်ဘှ့ၣ်လီၤမးတကဲး ဘှ့ၣ်ဘှ့ၣ်ဘှ့ၣ်လီၤမးတကဲးန့ၣ် အဝဲခီခီတုၤဖဲ 7 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် ပှၤဆၣ်ဖိကီၢ်ဖိမ့ၢ်ထိၣ်ဖိလံာ်ဖိအလၢတၢ်မနုၤလဲၣ်တကံယၤတၢ်ဃၢ်သ့ၣ်ညါဘၣ် ဘှ့ၣ်ညါမးပြံ နတၢ်အိၣ်ညါမးဘှ့ၣ်ယုၢ်လၢမၤသးဒ်သိးဒီး တၢ်လီၢ်တၢ်ကျဲတရၢန့ၣ် တၢ်သးသမူတအိၣ်ဘၣ်န့ၣ် ဖုကီၢ်ဘှ့န့ၣ်ကွၢ်တၢ် နစးထီၣ်နတၢ်ရဲၣ်တၢ်ကျဲၤလံဧါ စးထီၣ်ဒံး စးထီၣ်ဒံး တဘျီဘျီန့ၣ်ဒီး ပမ့ၢ်တဲလၢအဖုန့ၣ်ဒီး ဖုကီၢ်ဘှ့န့ၣ် အဝဲဖီၣ်ဟုၣ်ဒီးတၢ်ကျိတကျိး ဖၢဒီးမီၢ်ကွံလၢ်ဃဲ ဃဲဃဲနၤ ဖၢဒီးမီၢ်ကွံလၢ် ဖၢဖၢဖၢဘျဲနၤ အဝဲအိးဒီးတကွံမံသးသ့ၣ် အိးဒီးတၢ်တဲဝဲကိးတီတံၢ်န့ၣ် အဝဲပာ်ဃာ်ဒွးကိးလၢခဲဂီၤမးမး ဖၢဒီးတကွံမံသးဃဲ ဃဲဒီးတကွံမံသးဒီးချံအါဒီး အဝဲအီၣ်အီၣ်ပှဲၤလီၤဝဲ အီၣ်အီၣ်ပှဲၤလီၤဝဲန့ၣ် ခီဒီးပှၤ 7 နၣ်ရံၣ်လီၤဒ်မုၢ်ဟါတုၤခံမုၢ်နီၢ်က့လီၤ ခူဒိၣ်ပှၤယီၤပူၤညါန့ၣ် အနၤဝဲခီ ခီတဘျီဖိလီၤနၤ လၢ တၢ်ပှၢ်လၢ န့ၣ်တပၤန့ၣ်သ့ တၢ်ဟဲတခါန့ၣ် ဟဲသီၣ်ဖျဲဖျါ ဖျဲဖျါနၤ ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤဒ် ဖုကီၢ်ဘှ့ကွၢ်လီၤဝဲဒုးကွၢ်လီၤဝဲတဖျါဘၣ်နၤ, တၢ်မ့ၢ်သးကွၢ်တဖျါဒီး တၢ်ဟဲဘူးထီၣ်ဘူးနၤ ကၠီလၢၡိခံတခါနၤဧၢ ပှၤတဂၤန့ၣ်, နၢ်ပၢၢ်လၢပှၤကညီတဂၤဒီး, ဝဲတၢ်ပၢၢ်ဒီးပှၤကညီတဂၤန့ၣ် ဟဲဘူးထီၣ်ဘူးထီၣ်ဘူးထီၣ်ဟဲတုၤနၤ, ဟဲတုၤလၢဖုကီၢ်ဘှ့အသ့ၣ်တခိၣ်န့ၣ်, ဟဲကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤ, တဘျီလီၤဒီးဖုကီၢ်ဘှ့ကွၢ်လီၤအပှၤတဂၤ ပှၤပိာ်မုၣ်မုၢ် ပှၤတဂၤန့ၣ် အတၢ်ကၠီလၢၡိခံတခံနၤ အကပၤန့ၣ်ဝံဒီးကုတဖျၢၣ်န့ၣ်, ကုတဖျၢၣ်န့ၣ် မ့ၢ်မတၤဒ်အိၣ်လၢပူၤပူၤတသ့ၣ်ညါက့ၤဘၣ် အဖးပလဲၤကွၢ်တၢ်ယၤခီယၤခီလီၤဒီး အဝဲဟဲဘူးထီၣ်လၢဖုကီၢ်ဘှ့သ့ၣ်တခိၣ်နၤ တၢ်မ့ၢ်သးဒ်ဖုကီၢ်ဘှ့ကွၢ်ဒံး, နကမိၢ်လံကယၤနၤ, နကမၤဒ်လဲၣ်ကွၢ်ဒံး, အတၢ်ဟဲတုၤဖဲန့ၣ်ဖုကီၢ်ဘှ့သ့ၣ်တခိၣ်လီၤဒီး လဲၤဟဲလီၤဒီးတဟဲလီၤတုၤလၢသ့ၣ်ခီၣ်ထံးက့ၤဘၣ် အဝဲမၤဝဲလၢသ့ၣ်ဃၢၤနၤ, ဖးပလဲၤကိးကၠီတၢ်, ဝဲဖု, ဝဲဖု, ဝဲဖု ဖုကီၢ်ဘှ့ဆိကမိၣ်ဝဲမ့ၢ်နကိးနပၢ်ခိၣ်သးဃံ နဖုခိၣ်သးဃံဧါ, ဖုကီၢ်ဘှ့တဲအါတၢ်ဘၣ်အိၣ်ဃဲ, ဖၢပၠးဒီးမီၢ်ကွံာ်လၢဃဲ, ဃဲဃဲနၤ, နအီၣ်ပၠးဒီးကွံမံၤသးပူၤဘှဲန့ၣ်, ကိးကိးတဘျီလီၤဒီး, အတၢ်တဲဝဲဒၣ်ပှၤ, အဝဲဆ့ၣ်နီၤလီၤဖဲန့ၣ်ထၢၣ်, ထံၣ်လီၤဝဲအခံန့ၣ်, ကိးကၠီဒီးဝဲ ဝဲဖု, နအိၣ်လၢသ့ၣ်ခံန့ၣ် ယသ့ၣ်ညါတဟီဝဲဖု, ဟဲက့ၤလီၤလံသု ဖုကီၢ်ဘှ့ဆဲးထီၣ်နၢ်ကုန့ၣ်နၤဧၢ, ပှၤတဲဝဲလၢအိၣ်လၢသ့ၣ်ခံလီၤဒီး, အဖုဟဲက့ၤလီၤအီၣ်သဲးသးသဘျုးလၢတၢ်ခါညါ ဟဲက့ၤအီၣ်မ့ၤ, ဟဲက့ၤအီၣ်မ့ၤ, လံန့ၣ် ယဘိးပာ်ကၠၢ်ကၠၢ်နးနးလီၤ ဟဲက့ၤလီၤဖု, နနဟဲဘၣ်တဘျီတခီၣ်လၢယတၢ်လီၢ်တၢ်ကျဲဒီး, ဘူးပၠးဒီးယခုယသံၣ်ကျီၢ်တိၤကျီၢ်တဲန့ၣ်, ဟဲဖု, ဟဲလီၤခီ ယထံၣ်နၤလၢမုၢ်ဆါလံဒီး, မ့ၢ်ချ့ဖု အဝဲနၤဝဲကိးဒီးကိး ကိးဒီးကိး ကွဲဒီးကွဲ မၢဝဲဖုကီၢ်ဘှ့ဟဲက့ၤလီၤန့ၣ် ဘၣ်ဆၣ်နာ်က့ဖုကီၢ်ဘှ့ကွၢ်ဝဲ, နကဲပှၤကူပှၤကညီတကဲဒုး, နယတယာ်ဘၣ်ဝဲသု, ပှၤကညီဒုးဒူလၢကကဘၣ်ဝဲယၤ ဒူလၢကအိၣ်ဘၣ်စ့ယၤ, နဝဲကိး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 ဒီးကိးကိးဒီးကိးနၤ, ပှၤကိးတန့ၢ်ဘၣ်ကျါနၤ ကိးဒီးပှၤတၢ်တဲဝဲဖုကီၢ်ဘှ့န့ၣ် တၢ်ဂ့ၤအိၣ်တမံၤယ့ၣ် တၢ်တဲဝဲဒ်သိးမ့မ့ၢ်လၢတဲပြဲၢ်ပီတဃာ်သ့ၣ်, တၢ်တရၢန့ၣ် ပှၤဖုကီၢ်ဘှ့တၢ်တဲဝဲမ့ၢ်ဃးဝဲလၢလၢကဒၢန့ၣ် တၢ်ကအံၣ်လၢကၠီနၤ ဘၣ်မနုၤဃိလဲၣ်နီၤ ဖုကီၢ်ဘှ့န့ၣ် တၢ်ဂ့ၤတၢ်ဝါအိၣ်တမံၤလဲၣ်, လၢအပျ့ၤန့ၣ် တၢ်တဲဝဲအတၢ်န့ၣ်, အပျ့ၤဖဲန့ၣ်ပျ့ၤဖးလၢ်န့ၣ် နမ့ၢ်ကွၢ်ထံထံန့ၣ်မး အဝဲဒၣ်န့ၣ် အတၢ်တၢ်တဲဝဲဒၣ် အတၢ်အိၣ်ဒၣ်မဲာ်ဖဲန့ၣ်တဖျၢၣ်, မဲာ်တဖျၢၣ်န့ၣ် တမ့ၢ်ဒ်သိးမဲာ်ဘၣ် ကဲဝဲပှၤသရၣ်ဆဲးန့ၣ် ကသံယၤသ့ၣ်ညါဘၣ်ဒီး တၢ်ဂ့ၤတၢ်ဝါအိၣ်က့ၤလီၤ. တဘျီန့ၣ် ပှၤဝဲကိးဒီးကိး ပှၤလီၤဒုးဖုကီၢ်ဘှ့နာ်က့ မိၢ်ဂ့ၤဖိနၢမွဲဒီးယနၤဧၢ, တၢ်လံၤမုၢ်တဂၤ ကိးလဲၤသံဒံး တကမၤတထံၣ်နၤ, ဖုကီၢ်ဘှ့တဲကၠိဒၣ် ဝဲလံၤမုၢ် ဒီးတၢ်ကိးဒီး နကိးပသံမးတဘၣ်ဘၣ်န့ၣ် မ့ၢ်နကိးပျုၤကိးစှၤ နကိးမနုၤလီၤဟု. အဝဲတဲကၠိဒၣ် အီဖု, ဒီးယဆိကမိၣ်သးလၢနၤတအၢဟီဒီး ယကိးလဲၤလိာ်ဝဲ ဟဲက့ၤလီၤအီၣ်သဘျုးလၢသးခါညါလံယဲၢ် တစိၢ်ဖိဒီးယကဘၣ်လဲၤလၢခုလၢသံလီၤ. မုၢ်ဟါမုၢ်လီၤကဖုဃ့ထီၣ်ဃ့လီၤတမုာ်ဘၣ် ခဲကအုတၢ်အိၣ်ခံဖျၢၣ်ကွၢ်ဂ့ၤလဲၣ် ခဲကအိၣ်ဟုလွံၢ်ဖျၢၣ်. ကိးန့ၢ်လီၤဒ်ဖုကီၢ်ဘှ့ပှၤတၢ်တဲအီၤဟါလံၤမုၢ် နကျဲအိၣ်ဒီးလဲၤလၢနကျဲဖုဒဲး, ဖုကျဲအိၣ်ဖုကလဲၤလၢဖုကျဲ, မၤစိာ်ဖုတဂ့ၤ နဟဲကိးလဲၤသံဒံး. ဝဲကိးကိးတဘျီလီၤဒ်န့ၣ်, ဖုကီၢ်ဘှ့တၢ်တၢ်ပၢၢ်သူၣ်ပၢၢ်သးနာ်က့ပျံၤသီၣ်တဲာ်အံၤလီၤနၤဧၢ. ဖုကီၢ်ဘှ့ခးချံၣ်ဒီးထဲကူလၢခံပူၤန့ၣ်, ဟဲ, နကိးလဲၤလိာ်လၢ, ယဘၣ်ဖီနၤဝဲ. တဘျီဖိန့ၣ် တၢ်ပိာ်မုၣ်အနၢ်အဂုာ်ခံဖဲန့ၣ်ရီယၤ တၢ်တဲဝဲကွၢ်တၢ်မိၢ်ကျံးမိၢ်ကျါ မိၢ်ကျံးမိၢ်ကျါ, နကနၣ်ဘၣ်ဒီးပှၤသးပှၢ်ဂၤဒုးမၤဘူးဘူးဝဲနၤ. တဘျီန့ၣ် ဝဲဝံထီၣ်ဝဲအကုထၢၣ်, တချဲဒီးဝဲလၢဆ့ကၤမိၢ်ဝါလၢဘၣ်ဘၣ်န့ၣ် လဲၤဝဲတီၢ်ဃဲတီၢ်ဃဲတီၢ်ဃဲခံကဒၢလီၤမၤပၢၢ်, ဖုကီၢ်ဘှ့ကွၢ်ထွဲခံဟု ဃးနမးနကလၤဟး နကလၤဃးနမး နပျံၤဒုး မ့ၢ်ဘိနၤန့ၣ်ဘၣ်ဒီးနၤအံၤတလိၤဘၣ်. ဖုကီၢ်ဘှ့တတဲဃုာ်နီတမံၤက့ဘၣ် အဝဲခီဒီးနၤ ခီ ခီခီခီဒၣ်ဖဲန့ၣ်, အဝဲတၢ်တဲဝဲတဘျီညါတၢ်လီၤတိၢ်လီၤဆီတမၤသးနီတမံၤလၢၤက့ဘၣ်, တၢ်မ့ၢ်သးပှၤခီခီဒၣ်န့ၣ် ဖုကီၢ်ဘှ့န့ၣ် မံခ့ မံခ့န့ၣ် တၢ်ကစၢ်သးပှၢ်ကဲ ဝဲခီန့ၣ် ကတုၤလၢတၢ်တဲဝဲမုၢ်ဝါထီၣ်လၢမုၢ်ဂီၤခီတပၤန့ၣ်သု, 2 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, ဖုကီၢ်ဘှ့န့ၣ် ခိၣ်သးဃံန့ၣ် ထံၣ်လီၤဝဲလၢ အဝဲသ့ၣ်ကပၤလံ, မူထီၣ်မူလီၤလၢကမံဂဲၤကမံဂဲၤယံၤလီၤ. တၢ်မ့ၢ်သးတၢ်ကစၢ်သးပှၢ်လီၤဒုး ကိးမံဒီနၤဒုးကိးဝဲတန့ၢ်ယံၤဘၣ်မး, ဘၣ်ဆၣ်နာ်က့ဒုးအ့စ့လီၤ. ဝဲနၤဝဲလဲၤလၢပျုၤထံၣ်ထံၣ်လၢခိၣ်န့ၣ် တဘျီဖိန့ၣ်လၢအယံၤန့ၣ် ပှၤ တၢ်ဟဲစံၣ်သီၣ်တခါနၤဧၢ, ဟဲစံၣ်ညါဖြါဖြါ ဖြါဖြါယသးဒီးပှၤကညီထွဲဘၣ်ခီန့ၣ် ဝဲတဘျီန့ၣ် ဖုကီၢ်ဘှ့ဂဲၤဒီးရီယၤ, မဲာ်သးပှၢ်တဘျီဃီလီၤနၤဧၢ, အဝဲခီ ခီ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 ဒၣ်လီၤဒုး တဘျီဝဲန့ၣ်တၢ်ဟဲစံၣ်ဟဲစံၣ်စံၣ်စံၣ်ဘူးထီၣ်ဘူးထီၣ်တုၤဝဲလၢအအိၣ်နၤ တုၤလၢအအိၣ်န့ၣ် ပှၢ်ဖုကီၢ်ဘှ့ဒီးတၢ်တဲဝဲ ပှၤကွၢ်ဝဲဒုးသ့ၣ်ခီၣ်ထံးဝၣ်ခီၣ်ထံးယဲန့ၣ် ကွၢ်ဝဲဖျါဘၣ် ကွၢ်တဖျါလီၤဒုးဖုကီၢ်ဘှ့န့ၣ် ကနၣ်ဝဲဒၣ်န့ၣ် ကနၣ်ကနၣ်လီၤဒုး ဝဲတၢ်တဲအီၤဧၢ နတမ့ၢ်ဘၣ်တၢ်တဲအီၤ ဖါတံၢ် နတထံၣ်ဝဲပှၤကူပှၤကညီဟဲဖဲနီတဂၤယၤ ဝါ အအံၤဒုးယဃုက့ၤယဒိၣ်ဖုတဂၤနၤ ယဒိၣ်ဖုဂၤဒီး ပဟဲဃုအီၣ်ဃးအီၤတၢ်ဒီး အ့ၣ်လီၤမၢ်ပဟးဖျိးကျဲဒီး ယဃုဃုတဘၣ်ဘၣ်နၤ အဝဲကနၣ်ဝဲလၢအပိာ်ဒုး အသ့ၣ်ညါတၢ်က့ၤနၤ ဖုကီၢ်ဘှ့န့ၣ် အဘၣ်ဒီးဝဲဒုး ကဘၣ်မ့ၢ်တၢ်ပလၢၢ်သဲကတၢ်အၢတၢ်သီဟဲလိာ်ထီၣ်သးလၢ ပှၤလၢဟဲသံတ့ၢ်လၢပှၢ်တရၢအပူၤလီၤ. ဖုကီၢ်ဘှ့သဲဘၣ်အိၣ်ဃဲ အဝဲတဘျီန့ၣ် ပှၤလၢသ့ၣ်ခီၣ်ထံးတဂၤန့ၣ် နဝဲကးဒီးကး ကးဝဲတပှၢ်တၢၢ်န့ၣ် တ့ၢ်တၢ်ဘၣ်မံးနံး 10 10 ဘျဲၣ် 20 န့ၣ် ဝဲဖုကီၢ်ဘှ့နၢ်ကိၢ်အ့ၣ်ဃ့သူနၢ်ကိၢ်ဘီယံၤလီၤနၤဧၢ ဝဲတဘျီန့ၣ် ဖုကီၢ်ဘှ့တဲကၠိလီၤတၢ်နၤ ဝဲတၢ်တဲအီၤအဖိဒိၣ် ဘျီကၠီသူအကၠီဝါ ဝဲနမၤလၢမုၢ်ခံမုၢ်နၤအါ နကိးပသူနတဲကၠိဒၣ်နတဲအီၤဒီးပျုၢ်ဧါ နမ့ၢ်ပသ့ၣ်ညါနၢ်ဟူထံၣ်မဲာ်သူမဲာ်သးဘၣ်ဒီး နမ့ၢ်တဲတမံၤကတမံၤကဒီး မၤကဲနၤလၢဆိခံမ့ၣ်အူန့ၣ်သု တၢ်တဲအီၤဝါ မၤကဲတဘူၣ်ဘၣ်နၤဖါတံၢ် လၢမုၢ်ဟါမုၢ်လီၤကဒီး တမံၤကတမံၤက ယလဲၤထီၣ်အိၣ်န့ၣ်လၢသ့ၣ်ခံမံၤန့ၣ် အဲၣ်ကနၤ ဖုကီၢ်ဘှ့တဲအီၤဒီး နဟဲထီၣ်မ့ၢ်မုာ် ဟဲထီၣ်မ့ၢ်မုာ်ဒီး နဟဲထီၣ်သုနၤ တၢ်မ့ၢ်ခုမ့ၢ်လဲၤတဘၢဘၢန့ၣ် လၢန့ၣ်ဂၤသးခုဝဲတဲာ်န့ၣ် ဟဲဃီၤဖျါဖျါ ဖျါဖျါ ဟဲဃီၤဟဲဃီၤဒုးပှၢ်ဖုကီၢ်ဘှ့ကွၢ်ဒံးယဲနၤ ဟဲဃီၤဝဲလၢဘူၣ်ကတၢၢ်န့ၣ် တၢ်တဲဝဲတၢ်သီၣ်မၤထၢ တၢ်သီၣ်ထၢန့ၣ် ဝဲဖးပျဲၢ်ကိးယဲမး ဘူၣ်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  အရၤအံၤလီၤလၢလီၢ်ခံမ့ၢ်န့ၣ် ခံကဒါသၢကဒါန့ၣ် တဘျီန့ၣ်ဟု မၤသးဒ်လီၤ အဖုကီၢ်ဘှ့ဆဲးဒီးကျိချဲ ကွၢ်ဒံးယဲနၤ တဘျီန့ၣ် အဝဲတဲကၠိဒီးနၤနၤဧၢ ဝဲဖါတံၢ် ဒီး နသ့ၣ်ခိၣ်ကၢ်လီၤ ယကလဲၤဒီး ဒီးတၢ်မ့ၢ်ဒုးဝံၢ်ဃါဖျ့ဘၣ်ယၤခါလဲၣ် ကဖျီလီၢ်ခံတဘူၣ်နၤ ဒီးဖုကီၢ်ဘှ့တဲကၠိလီၤတၢ်ဒီး သ့ၣ်ညါတၢ်တထံၣ်နမဲာ်သူမဲာ်သးဒုး တဲဝဲနၤလၢ ဘျးမုၢ်ဘျးကီၢ်နီၢ်က့ဝၣ်ဒ့ဖျ့ဝဲနၤကၢ မ့ၢ်ဘၣ်သးဟဲထီၣ်ဒီး ဟဲထီၣ်သုနကဲမတၤလီၤ ကၠီသူကၠီဝါန့ၣ် ယကဲမိၤဆိလဲၣ် ဖါတံၢ် ယကဲမိၤဆိလီၤ ဖုကီၢ်ဘှ့ဃီဒုး ကအိၣ်လၢသ့ၣ်ခံ ယတဒွဲၣ်မ့ၣ်အူဖးဆါတၢ်ခံယုၢ်ကလာ် နကဟဲတဲမၤဒၣ်ဝဲန့ၣ် နပှၤကညီနီတဘျီဧါန့ၣ် ဟဲထီၣ်တထံၣ် တၢ်တဲဟဲထီၣ်ဟဲထီၣ် ဝဲလဲၤထီၣ်ကဒီးနၤ လဲၤတဘျီညါဒုး ဟဲတုၤဖဲန့ၣ်တဘျီညါခံဝီလီၤဒုး အဝဲဝးလီၤဝဲန့ၣ်လီၤ တၢ်တဲဝဲတၢ်ဖုကီၢ်ဘှ့န့ၣ် အတၢ်အူတခါန့ၣ် အလွဲၢ်လံမး တဘၣ်ဒီး လၢန့ၣ်တဂၤနာ်က့နၤ ကဃးဃ့ယါက့လၢသ့ၣ်ခီၣ်ထံးန့ၣ် အကၠိကဃးယါက့တဲဝဲ အဝဲဟဲထီၣ်န့ၣ် ဟဲထီၣ်ဝဲလၢသ့ၣ်ကပၤန့ၣ် ပှၤတၢ်မီၢ်ထီၣ်ဝဲသ့ၣ်န့ၣ် သီၣ်မၤဃါ ဃါယါဒီးသးမံညီၤ ဝးဖှီတၢ်လၢသ့ၣ်ကပၤဝးကပၤယါန့ၣ် ဖုကီၢ်ဘှ့ကနၣ်ကၠိလီၤဝဲနံၤနီၢ်ကမူၣ်ကမူၣ်န့ၣ် နၤဒ်နကစၢ်ဝဲသု ကွၢ်ဖဲဖျါဒံး ဟဲထီၣ်ဘူးထီၣ်ဘူးထီၣ်ဘူးထီၣ်ဟဲလၢကျဲခါန့ၣ် အဝဲဟဲထီၣ်လၢတၢ်တီၢ်ပၢခါန့ၣ် ဖုကီၢ်ဘှ့ဘၣ်တထံၣ်န့ၣ် ပှၢ်ဝဲမဲာ်သးချံန့ၣ် အတၢ်လဲၤမၤဂီၤဂီၤ ဟဲထီၣ်ဘူးထီၣ်ဘူးထီၣ်လၢကတုၤက့လၢတၢ်တဲဝဲ တၢ်ဘၣ်အဖိန့ၣ် ဖုကီၢ်ဘှ့န့ၣ် ပညိၣ်လီၤဝဲသံးနၤဖဲန့ၣ် လိၤလိၤဒီးမဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် လၢဟဲထီၣ်ဘူးကတုၤန့ၣ် ပသီၣ်တသဲညါက့ဘၣ် လၢလုၢ်ကျိာ်တၢ်မ့ၢ်သးန့ၣ် ဟဲထီၣ်ပှၤသ့ၣ်ကပၤဒ်ပှၤသ့ၣ်ညါဝဲသု ဖုကီၢ်ဘှ့န့ၣ် အကျိန့ၣ် ပအိၣ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိန့ၣ် ပအိၣ်ထီၣ်ဝဲဖဲန့ၣ်တထံၣ်ဝံၤန့ၣ် နၤ ကိးပသူအိၣ်ထီၣ်ဝဲလၢတၢ်ကလုၢ်ဖဲန့ၣ် မ့ၢ်နပှၤကူပှၤကညီကိးပသူဝဲလီၤ. ဘီၣ်သိၣ်ဝဲတၢ်ဒုးကိးပသူအိၣ်လၢကလုၢ်ပှၤဟုန့ၣ်လီၤ တဲမး ဘူ လၢသ့ၣ်ခီၣ်ထံးန့ၣ် တဘျီန့ၣ် ဝ့ၢ် တၢ်တဲဝဲဒၣ်တဲတၢ်သ့လၢၤဘၣ်. မ့ၢ်ဘၣ်ဃးလၢမ့ၢ်ထိၣ်အမ့ၢ်လံၤအမ့ၢ်ကယူၤခ့အကယူၤပှၤတၢ်အုၣ်အတၢ်တြီဖဲန့ၣ် တၢ်ကပိာ်တၢ်ကပၤဖဲန့ၣ် ဝ့ၢ်ဒီးတဲဝဲဆၣ်ဖိကီၢ်ဖိန့ၣ် ယူၤတပျီတညါ ဖူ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  တၢ်ကိးပသူကိးဖးဝဲန့ၣ် တဘျီန့ၣ် နၤ ဘီၣ်သိၣ်ဒ်လီၤတဲာ်ဝဲဝံၤန့ၣ် ကးဃဲက့ဘၣ် ကညီကျံကလူးထီၣ်ဝဲန့ၣ် တဘျီန့ၣ် ပှၤဝဲဟဲထီၣ်တပျုာ်ဝဲသ့ၣ်န့ၣ်နၤဧၢ, ဖုကီၢ်ဘှ့န့ၣ် အ့ဟ့ၣ်နၤကဃးဃ့အနၤတၢ်ဒဲးဘးဆါ ထီၣ်အုၣ်ထီၣ်ဝဲကျိချံပှၤသးတၢ်အူတၢ်ပီလၢ အဆူၣ်ကတၢၢ်တခါနၤဧၢ, ထီၣ်ဝဲလၢအဆူၣ်ကတၢၢ်တခါန့ၣ် တဘျီန့ၣ် ဖးပျဲၢ်တံၢ်လီၤဂုၤလီၤဝဲကျိချံက့လီၤ. ဘီၣ်သိၣ်ဒ်န့ၣ် ဟဲထီၣ်မီၤမၤဝဲသ့ၣ်န့ၣ် ဝ့ၢ်ကညီရုၢ်ရုၢ် နၤဟဲထီၣ် ဟဲထီၣ်ဟဲထီၣ်ဝဲတဘျီအဃိန့ၣ် ဖုကီၢ်ဘှ့ဆဲးလီၤကျိန့ၣ်ဝံၤက့လီၤ. ဘီၣ်သိၣ်ဒ်န့ၣ်ထီၣ်ဝဲကပၤက့လီၤနၤ ဖု ကီၢ်ပှ့ၤန့ၣ် ပာ်သံလီၤဝဲလိၤလိၤကဒီးဒီး မဲာ်ပာ်ခိၣ်မဲာ်ပာ်ခိၣ်န့ၣ် ကမၤဆံးမၤလဲၣ်နၤ, ဖုကီၢ်ပှ့ၤန့ၣ် ကျိပအိၣ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဟီတုၤလၢကျိအိၣ်ထီၣ်ဝံၤန့ၣ်, တဲသီကဒီးဖဲန့ၣ် အိၣ်ထီၣ်ဝဲဒ်န့ၣ်, နဝ့ၢ်တၢ်တဲဝဲသီၣ်လီၤကလၢာ်ဝဲလၢပှၢ်ပူၤန့ၣ်, ဘီသိၣ်ကလုၢ်ဝဲဒုးကးနီတဘျီန့ၣ်, အတဘျီန့ၣ် ဝဲတၢ်ငွဲၣ်လူၤကညီၤထီၣ်ဝဲကိးလီၤန့ၣ် တၢ်တဲဝဲပှၤဖးပျဲၢ်တမၤယံာ်မၤနီၢ်သးဘၣ် အ့ဟ့နၤ နကကညီၤဒံးအီၤ, ဘီသိၣ်ဒဲး, တၢ်အံၤလီၤကဒီးကျိချံပှၤသးသီတဖျၢၣ်နၤ, ဝဲတံၢ်လီၤဝဲဝံၤကဒီး, ဆိကမိၣ်ဝဲဟဲထီၣ်ကဒီးတဘျီနၤ ဟဲဟဲထီၣ်ကဒီး နမ့ၢ်မၤန့ၣ်, ဝဲတၢ်ကညီၤကျံၤကျိဝဲဖဲန့ၣ်တဘံၣ်အဖိဒီးအတၢ်ဘှံးနီၤက့ၤနီၤ, ဖုကီၢ်ပှ့ၤကနၣ်ကၠိလီၤဝဲ, မၤသးဒ်လီၤ, နတၢ်ယၤမိၢ်ဖးဘၣ်ဝဲသၢ တၢ်အံၤန့ၣ်ကီၢ်ပှ့ၤနီၤ တၢ်အံၤ တမ့ၢ်လၢကီၢ်ပျုၤကီၢ်စှၤကီၢ်ထးဂီၤဘၣ် ကီၢ်ပှ့ၤတၢ်အံၤ, တဘျီဒ်န့ၣ်, တၢ်တဲဝဲ အဝဲအိၣ်ဝဲနၤ တၢ်တသီၣ်တသဲလၢအိၣ်ဝဲတၢ်ဘှံးပြံန့ၣ်, ခီတုၤမုၢ်ဝါထီၣ်နၤ အဝဲဒၣ်တမံလၢၤဘၣ်, ဝဲတုၤလၢမုၢ်ဝါထီၣ်န့ၣ် ဖးပျဲၢ်တမံလၢၤဘၣ်န့ၣ် ကွၢ်လီၤဝဲသံသူၣ်ကဲ, ဘီသိၣ်သးပှၢ် တပရဲဝဲတဒုန့ၣ်, ဘၣ်ဝဲ 15 ပျၢ် 16 ပျၢ် တၢ်တဲဝဲပှၤဘီသိၣ်လၢပျၢၤဘီသိၣ်ဒိၣ်နၤဧၢ, အဟဲက့ၤလီၤဝဲအုးလၢသ့ၣ်ခီၣ်ထံးတန့ၣ် ဝ့ၢ်ဖှံတလးဧၢ, ဘီသိၣ်ဒုးလဲၤကွၢ်ဝဲအမဲာ်ပာ်ခိၣ်ဒီး အတၢ်လီၤကအိၣ်ကြၢးဒီးနီၤ အတၢ်ဘၣ်တၢ်ခိၣ်သၣ်ဃံအဃိန့ၣ်ဒီး သံဝဲနၢပှၢ်နၢဟုၣ်တၢ်ကွၢ်ဝဲအစုမဲာ်ဒံးဒီး အစု အကွၢ်ဝဲဘီသိၣ်အစုညါသးတကပၤနၤ လီၤလီၤခိၣ်သၣ်ဃံမဲာ်သးဒီဘ့ၣ်န့ၣ်, အဘီသိၣ်ဒံးဘီသိၣ်ဒိၣ်နၤ, တဘျီနၤဝဲကွၢ်ဝဲယၤခီယၤခီအါ, ဘီသိၣ်ဒုဒု အကုၢ်ဒုကုၢ်တမုာ်ဘၣ် ခိခိတမုာ်ဘၣ် တၢ်တဒု ဘၣ်ပာ်ကလီၤ, တၢ်တဲဝဲအဝဲမၤန့ၢ်ဝဲအခီၣ်မဲာ်တပၤတဘ့ၣ်တပၤတဘ့ၣ်န့ၣ်, အဝဲမၤန့ၢ်ဝဲအခီၣ်မဲာ်ဖဲန့ၣ်လွံၢ်ဘ့ၣ်, ဝံၤန့ၣ်ဘိးဘံဒီးဝဲတၢ်ကံးညာ်ဃဲဃဲန့ၣ်, အဝဲဆွံလီၤလၢထၢၣ်ပူၤန့ၣ် မ့ၢ်ကမၤမတၤဒုမတၤဒုအီၤဒု ဝဲတတဲဝဲက့ၤဘၣ်, အဝဲကွၢ်တၢ်ဘီသိၣ်တဒု ဘီသိၣ်ဝံဘီသိၣ်နါမ့ၢ်နီၤ တၢ်မ့ၢ်သးဒုဟံးန့ၢ်ဝဲအခီၣ်မဲာ်ပၤဘ့ၣ်ပၤဘ့ၣ်ဝံၤဒီးဆွံလီၤဝဲထၢၣ်ပူၤလီၤ, ဒွးလၢခံဒီး ပှၤမ့ၢ်ထံၣ်ဝဲဒီးမ့ၢ်ပှၤမၤဝဲဒ်လဲၣ်ကလီၤသ့ၣ်ညါနၤ တကးဝဲက့ၤဘၣ်ဖုကီၢ်ပှ့ၤန့ၣ်, တၢ်ဒွးတမ့ၢ်ကစၢ်တၢ်လီၢ်တၢ်ကျဲ တၢ်အိၣ်အုၣ်အိၣ်ကျၢ်ဝံၤဒီးလီၤမၢ်လီၤနဒံးဧါ, ဝဲဖုကီၢ်ပှ့ၤန့ၣ် အဝဲဆဲးလဲၤကဒီးဆူညါနၤ, လဲၤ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 ဝဲတဂီၤ မုၢ်ဂီၤထီၣ်တုၤလီၤဒ်န့ၣ် ပှၤထိၣ်ဖိလံၣ်ဖိတရၢန့ၣ် ပှ့ၤမးကွ့လံ, ကွ့လံန့ၣ် နထိၣ်က့ယူၤတပျီၢ် ထိၣ်ကီယူၤတပျီၢ် တၢ်အုၣ်ယူၤတၢ်တြီၢ်ယူၤ, တၢ်အုၣ်တၢ်တြီၢ်ဒ်ယူၤတသ့ဘၣ်, ဝဲတၢ်အုၣ်ကီတၢ်တြီၢ်ကီလၢသ့ၣ်ဒ့လိာ်ကွ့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 န့ၣ်, နဆၣ်ဖိကီၢ်ဖိလၢဒ်သိးလၢတၢ်ဟိတၢ်ဃီထီၣ်တံၢ်ထီၣ်မံၤန့ၣ် အတၢ်ကွၢ်မးဒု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 န့ၣ်, အတၢ်တဲဝဲပှၤတဘ့ၣ်န့ၣ် ဆၣ်ဖိကီၢ်ဖိအါယါန့ၣ် တၢ်ဝဲတဟဲမၤဝဲလၢလၢခံလၢပျၢၤဒ်ဆၣ်ဖိကီၢ်ဖိကအါကလီၤသ့, အဝဲလဲၤ, လဲၤတုၤထံလၢထံဖိကျိတတီၤ, တီဝဲလၢထံဖိကျိတတီၤဒ်ဘၣ်ပိာ်, ဆါလီၤဝဲအလီၢ်အကျဲ ပှၤတၢ်ဒိထီၣ်ဝဲမ့ၤဖိတကပၢၤဖိ မၤအီၣ်မ့ၤမၤအီထံန့ၣ်, တၢ်တအီၣ်ဘၣ်မ့ၤလၢမဟါလံ အဝဲမၤအီၣ်မ့ၤမၤအီထံန့ၣ် ပှၤလဲၤကၢလၢာ်ကၢလ့န့ၣ် ဒ်သိးလၢမ့ၤဆွဲၣ်သ့ၣ်သဒီၣ်သ့ၣ်ဒ်န့ၣ်သ့ၣ်, ညၣ်လံၣ်ဒိၣ်ခိၣ်တဘိခံဘိ, ဟဲက့ၤမၤဃ့မၤလဲၤဒဲဒဲအီၤဒီးတၢ်ဒီတၢ်လၢ်ဝံၤန့ၣ်, အဝဲအီၣ်ဝဲမ့ၤကန့ၣ်န့ၣ် တုၤလၢအီၣ်မ့ၤအီထံသးပှဲၤအီၣ်ဝဲကးဘိၣ်ဒီးဝဲဖဲန့ၣ်တဘိၣ် ဝံၤန့ၣ်အဝဲလဲၤကဒီးဆူညါနၤ, လဲၤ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 ဒီးမုၢ်ဘၣ်လီၤန့ၣ် မုၢ်ဘၣ်လီၤန့ၣ်လီၤဒုး အဝဲလဲၤတိဝဲလၢတၢ်တဲဝဲဒၣ်, အဝဲတၢ်လီၢ်ဖဲန့ၣ်တကွဲးက့ၤ တၢ်လီၢ်တကွဲးန့ၣ်ဒုးတမ့ၢ်လၢမီပူၤလၢၤဘၣ်, ဘၣ်ဆၣ်သနာ်က့ဒုးတၢ်လီၢ်မုာ်လီၤ. အဝဲလဲၤတိဝဲတၢ်လီၢ်ဖဲန့ၣ်တကွဲးန့ၣ် တ့ဒီးဝဲဒဲဖိကၠီၤကဒီးလၢသ့ၣ်ခံတဖျၢၣ်နီၤ ပတတဲလၢညီဒီးကဆူးကတ့ၢ်ကဘူၣ်ကဘီဘၣ် အဝဲတ့ဒီးဝဲဒဲဖိကၠီၤဝံၤန့ၣ်, တၢ်လီၢ်ဒုးတၢ်လီၢ်ပျီမးတဲဝဲ, အဝဲမ့ၢ်ထီၣ်ပာ်ဝဲအထၢၣ်ဖိမီၢ်ဖိ, ထံဖိနိဖိဒၢးပာ်ဝဲလဲၤထီၣ်ဝဲတုၤလီၤဒုး ပာ်ဝဲကၠၢ်ကၠၢ်နးနးန့ၣ် ကစၢ်ဟဲက့ၤလီၤလၢသ့ၣ်ခီၣ်ထံးန့ၣ် အဝဲအီၣ်ဝဲမ့ၤလၢဘိၣ်ဝဲမိၢ်ဂီၤတဘိန့ၣ် တၢ်ပှၤသးပှၢ်တၢ်အီၣ်တၢ်စှၤလီၤဝဲန့ၣ်, အီၣ်ဝဲဝံၤ အီၣ်ဝဲဝံၤတဘျီဒုးတၢ်ဝဲထီၣ်လၢသ့ၣ်ခံနၤ, အဝဲထီၣ်တုၤလၢသ့ၣ်ခံန့ၣ် ဖုကီၢ်ပှ့ၤန့ၣ် ဆ့ၣ်နီၤ ဒ်သိးလၢကိၣ်တီတံၢ်လၢအဝဲခူၣ်ဝဲတၢ်မံၤခါန့ၣ်ဒုး ထုးဒီးဘၣ်တၢ်အိၣ်ဒံးခံဖျၢၣ်သၢဖျၢၣ်န့ၣ်, အဝဲအီၣ်ဝဲ အီၣ်ဝဲဃဲဃဲဃဲ မ့မ့ၢ်လၢတကွံမံသးဒုးတၢ်လၢာ်လံ အီၣ်ဝဲလၢၤဘၣ်, အီၣ်ဝဲဝံၤဘျီဒုးပှၤ နၢ်ထူအီၣ်မီၢ်ထူအီၣ်ခွါအီၣ်ထီၣ်သဲသးသဘျုးလၢတၢ်ခါညါလံ နကွၢ်တၢ်ခိၣ်တၢ်ဃၢၤန့ၣ်, တၢ်ခိၣ်တၢ်ဃၢၤန့ၣ် မ့ၢ်ထိၣ်ဖိလံၣ်ဖိန့ၣ် တဲတသ့လၢၤဘၣ်, ယူၤကွံာ်ယူၤကွီၤန့ၣ်, ခီခီဒီးမုၢ်ဟါ န့ၣ်နီၤ မုၢ်ဟါလီၤဒုး ပှၤဖးပျဲၢ်တီၢ်လီၤဒုး တၢ်မိၢ်မံဒိၣ်အသးနီၤ တချုးလၢအဝဲထီၣ်သ့ၣ်ဘၣ်န့ၣ် သးပ့ၤနီၣ်တဲပဒုးစဲးဖိ အဝဲန့ၣ်စံကွၢ်န့ၣ် လၢသ့ၣ်ခီၣ်ထံးန့ၣ် ဆါလီၤပာ်ဝဲမုၢ်နီၢ်လီၤ. ဆါလီၤပာ်တၢ်ဒီတဒၢန့ၣ် အဝဲခီ တီလီၤဝဲခိၣ်သးခံဒီးသ့ၣ်ကပၤန့ၣ် တီလီၤဒုး ပှၤဝဲမံကမၣ်ဘၣ်ညီသးနၤ မံ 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 မံကမၣ်ဘၣ်သးတဘျီဖိ တမ့ၢ်ပှဲၤနၤန့ၣ်ပှဲၤနၤဖီဘၣ် လၢနၤတပူၤန့ၣ် အဝဲနၢ်ဟူဒၣ် ဂဲၤထၢၣ် ဂဲၤထၢၣ် ဂဲၤထၢၣ်မ့ၢ်ချ့န့ၣ် ဖးပျဲၢ်ကးကၠီဒီးခိၣ်သးခံဂဲၤဒီးမၤရီၣ်ယၤ လၢဂဲၤဒီးရီၣ်န့ၣ် ဖုကိာ်ဘှ့ကွၢ်ဝဲဒၣ်မုၢ်ဟါတုၤန့ၣ် မုၢ်ဟါတုၤလီၤဒုး လၢသ့ၣ်ခီၣ်ထံးန့ၣ် တၢ်တဲဝဲတနၤညါဒုးမၤသး လါန့ၣ်အတၢ်သးဟဲကပီၤဒီးတကဲးက့ ဘၣ်ဒီးကတုၤလၢလါသံလါပှဲၤညါန့ၣ်အသိး ဘူၣ်ထီၣ်ဘူၣ်လီၤညါန့ၣ် အဃိန့ၣ်ဖဲန့ၣ်တၢ်လီၢ်တခွ့ၣ်တခွးန့ၣ် အဝဲကွၢ်လီၤဝဲဖျါညီက့ၤနၤ တ့ထီၣ်ဝဲသ့ၣ်တခိၣ်န့ၣ် အကွၢ်ဒုး မ့မ့ၢ်ဒ်သိးလၢဘီၣ်သိၣ်သ့ၣ်မ့ၢ်ဖုဒုးဖုထီၣ်ဝဲတတုၤဘၣ် တၢ်မ့ၢ်သးဝဲပီၢ်လီၤဝဲဖျါညီက့ၤ ကဒုကဒုန့ၣ် တၢ်လါဒုးမၤသးတၢ်ဟဲကပီၤဒီးယဲၢ်ယဲၢ်ဒံး လၢသ့ၣ်ခီၣ်ထံးန့ၣ် အဝဲထံၣ်လၢတၢ်ဟးန့ၣ်တဒုနၤဧၢ ဟးသူသူသူနၤ အဝဲတၢ်ဟးတဒုန့ၣ်မ့ၢ်မတၤဒုမတၤလီၤတသ့ၣ်ညါဘၣ် ဖုကိာ်ဘှ့ဒုးတၢ်ဝဲတၢ်တဲဝဲအနီၢ်ကီၢ်န့ၣ် အဝဲမံကမၣ်ဝဲသးန့ၣ် တၢ်ဂ့ၤအိၣ်က့ၤ ဖုကိာ်ဘှ့န့ၣ် တၢ်မ့ၢ်ကဲထီၣ်သးန့ၣ် တၢ်ကိးဂဲၤထီၣ်က့ၤ အဝဲနာ်က့တၢ်ကိးဂဲၤထီၣ်နၤပှၤကန့ၣ် ခါဒုးဘၣ်လၢပှၤဒုးပကလၤဟးလၢာ်ကၠီနၤ ဂဲၤထၢၣ် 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 ဘၣ်လၢယၤဒုး ကဂဲၤထၢၣ် တဲလၢၤဘၣ်ကလါမးအိၣ်လၢပူၤလၢၤဘၣ် အဖုကိာ်ဘှ့န့ၣ်ထုးဒီးဝဲကျိရဲၣ် ဖီၣ်ဃီၤဝဲအကျိန့ၣ်သု ကွၢ်တၢ်ဟးဒုးနၤ တၢ်ဟးဒုးန့ၣ်ဟး ဟးတဘျီဖိလီၤဒုး ဝဲတၢ်ကညီၤသီၣ်သီၣ်ဒံးနၤ ဖုကိာ်ဘှ့ကနၣ်လီၤအီၤ တၢ်ဒုးတၢ်မုၢ်ဃၢ်မုၢ် တၢ်မုၢ်ဃၢ်တဒုအံၤဒုးတမ့ၢ်ဒ်သိးတၢ်မုၢ်ဃၢ်လၢအဂ့ၤအဝါဘၣ် ဘၣ်ဒီးတၢ်မုၢ်ဃၢ်လၢဃုမၤတၢထီၣ်တၢလီၤတၢ်လီၤ မ့မ့ၢ်လၢတၢ်မုၢ်ဃၢ်လၢတၢ်ဂ့ၤဒုး ကဘၣ်အိၣ်လၢအလီၢ်အကျဲသု ဖုကိာ်ဘှ့ကွၢ်ဝဲကကစ့ညီထံ မ့ၢ်တၢ်မုၢ်သူဃီတၢ်မုၢ်ဃၢ်ဟီသ့ၣ်ညါဘၣ် ဖုကိာ်ဘှ့န့ၣ်ဒွးဝဲအါ မ့မ့ၢ်လၢတၢ်မုၢ်ဃၢ်ဒုးကဘၣ်စ့တထံၣ်ဃီလၢပြးလီၤ ဖုကိာ်ဘှ့န့ၣ်ရူဒီးဝဲတၢ်အူတၢ်ပီနံၤနူ နံၤနူ နံၤနူ နံၤနူနၤ ရူဒီးဝဲတၢ်အူတၢ်ပီဝံၤန့ၣ် ပညိၣ်လီၤဝဲကျိန့ၣ် လိၤလိၤခဲန့ၣ် တၢ်သူသူဟးဝ့ၤဝီၤဝဲတဒုန့ၣ်န့ၣ် အတၢ်တဟဲလီၤလၢအစုကဝီၤက့ၤဘၣ် အတၢ်ဟးလၢတၢ်ချၢဃ့ဒီးကညီဝဲအုအုန့ၣ် ဖုကိာ်ဘှ့ကွၢ်ဝဲလိၤလံဧါ လိၤလံတထံၣ်န့ၣ် ဖုကိာ်ဘှ့န့ၣ် အကျိန့ၣ် တၢ်တဲဝဲပီထီၣ်ဝဲဖဲန့ၣ်တထံၣ်လံနၤဧၢနၤ တုၤလၢကျိပီထီၣ်ဝဲဖဲန့ၣ်တထံၣ်န့ၣ် ပှၤတၢ်တဲဝဲတၢ်မုၢ်ဃၢ်ဒ်န့ၣ် ကိးပသီဝဲလၢကလုၢ် ပှၤသးအံၤလၢသးအံၤတဲန့ၣ် ကိးပသူဝဲဖဲန့ၣ် ချုးတထံၣ်ညီက့ၤနၤ လီၤဃံၤဝဲဖဲန့ၣ်ဘီ ဟီၣ်ခိၣ်ခုၣ်လံလူၤဂီၤဝဲန့ၣ် တဘျီန့ၣ် ဖုကိာ်ဘှ့ဒုး ပာ်လီၤဝဲသးဒုး ကၠီသူကၠီဝါတၢ်သူတၢ်ဝါသ့ၣ်ညါဘၣ် မံမ့ၢ်ထီၣ်မးလၢတၢ်အၢတၢ်သီတထံၣ်ဒုးစ့ယလီၤနၤ ဖုကိာ်ဘှ့န့ၣ် တအံၤလီၤဒီးကျိချံပှၤသးနၤ ဝဲတဘျီညါဝဲမၤဝဲဆူၣ်ကၢနၤ ဝဲတအံၤလီၤဝဲဝံၤန့ၣ် ခီဝဲတၢ်တနၤန့ၣ် တၢ်ဘှ့ၣ်ဝဲန့ၣ် တဲတသ့လၢၤဘၣ် တၢ်တသီၣ်တသ့နီတမံၤလၢၤဘၣ်နၤ အဝဲခီ ခီခီခီတဘျီလီၤဒီးတၢ်မိၣ်မံအသးဒီးအဝဲမံကမၣ်ဘၣ်သးနၤ မံကမၣ်ဘၣ်သးန့ၣ် မ့ၢ်မံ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 ဝဲပှဲၤနၣ်ရံၣ်ပှဲၤနၣ်ဖီကဒီးလဲၣ်န့ၣ် နၤလၢအနၢ်ပူၤန့ၣ် အဝဲနၢ်ဟူကဒီးတၢ်ကလုၢ်သီၣ်ကိးနၤနၤ ဂဲၤထၢၣ် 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 ဖုကိာ်ဘှ့မံဘၣ်ဝဲတသ့တဂဲၤကဘၣ်တၢ်ဂဲၤထၢၣ်မးရီၣ်န့ၣ် ဂဲၤထၢၣ်ရီၣ်န့ၣ်န့ၣ်လၢ တဲတသ့လၢၤဘၣ် ဖုကိာ်ဘှ့န့ၣ်တၢ်ခိၣ်တူယူၤနၢ်တူယူၤယလီၤနၤဧၢ နမံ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 စ့ၢ်ထီၣ်ကတၢ်ကလုၢ်သီၣ်ဖုဂဲၤထၢၣ် ဂဲၤထၢၣ်ဒုးအါ နၢ်တူၢ်ပှဲၤက့ၤဘၣ်နၤ အဝဲတဘျီန့ၣ်တၢ်တဲဝဲဖုကိာ်ဘှ့န့ၣ် ကနၣ်ဒၣ်ခိၣ်တၢ်ဃၢၤတၢ်တသီၣ်နီတမံၤနၤ ကွၢ်လၢသ့ၣ်ခီၣ်ထံးနၤ အဝဲထံၣ်လၢပာ်သးပှၢ်ဆၢထၢၣ်ဖဲန့ၣ်ဂၤနၤ ပာ်သးပှၢ်တၢ်န့ၣ် တၢ်တဲဝဲဒၣ်ပှၢ်အတၢ်ဒုးနီၤ တၢ်လါကပီၤလီၤတစဲးကွဲဖိကန့ၣ် အလါကပီၤလီၤဖးဂ့ၤညါက့ၤ တၢ်တနၤန့ၣ် ထံၣ်ဒုးထံၣ်ထီၣ်လီၤသ့ၣ်ခီၣ်ထံးန့ၣ် နာ်က့ဒုးထံၣ်ဒုးဖျါတစဲးဘၣ်မး တမ့ၢ်ဒ်သိးမုၢ်ဆါခီဘၣ် ပာ်သးပှၢ်နၤတၢ်ကွၢ်တၢ်လၢ သ့ၣ်ခံနၤ တၢ်အိၣ်ဝဲအသ့ၣ်ခီၣ်ထံးန့ၣ် မ့ၢ်ဟဲလီၤတုၤလၢစံကွၢ်ပူၤန့ၣ် ဆံးဆံးမီၢ်သ့ၣ်ညါဘၣ်နၤ ဖုကိာ်ဘှ့ကွၢ်လီၤဝဲအု ပာ်သးပှၢ်ဂၤဟဲလီၤတုၤလၢစံကွၢ်ပူၤ မ့ၢ်ပှၤကညီဟီနၤ နၤဒုးဖုကိာ်ဘှ့နာ်ဝဲဘၣ် ဝဲပာ်သးပှၢ်န့ၣ်တဲတၢ်နၤဧၢ ဖိဒိၣ် ဟဲက့ၤလီၤလၢသ့ၣ်ခီၣ်ထံးလၢယဲဒ်ဒဲး ဟဲက့ၤအီၣ်သဘျုးလၢတၢ်ခါညါဒီးဖါတံၢ်လၢအံၤန့ၣ် ဖုကိာ်ဘှ့ကွၢ်လီၤဃဲးသဲဘၣ် နကိးဒီးကိး ကိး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 လီၤဒုး ပှၤဖုကိာ်ဘှ့ကွၢ်ဝဲအါ ပှၤဒုးတမ့ၢ်ပှၤကူပှၤကညီဘၣ်နၤ ဘၣ်ဆါကွၢ်နၤဧၢ ဖုကိာ်ဘှ့ထုးဒီးဝဲလၢာ်ဆံးဖဲန့ၣ်ခံဖျၢၣ် ဖှံလီၤဝဲဂူၤကျီတရီ ကဲ နမ့ၢ်ကံမးလၢက့ၤလီၤတခီန့ၣ် နဆံးကဲထီၣ်န့ၢ်ယၤမ့ၣ်အူကဲဒၣ် မုၢ်ခံမုၢ်နၤကတၢ်ထံၣ်တၢ်တသ့ဂဲၤတၢ်တသ့န့ၣ် ဆံးကဲထီၣ်န့ၢ်ယၤထံ နဆံးမ့ၢ်ကဲထီၣ်ခီဒီး ယကထံၣ်တၢ်ဒီးယကက့ၤလီၤလီၤ. လၢန့ၣ်ဂၤဆံးတသ့ဒီး တကဲပှၤကူပှၤကညီဒီးဆံးသ့ဘၣ်နီၤ. နကွၢ်ဒီးယၤခီယၤခီနၤ အဆံးတသ့ဘၣ်ဒၣ်တၢ် နတကဲပှၤကူပှၤကညီဘၣ်, နကဲတၢ်ဂ့ၤတၢ်တဂ့ၤတၢ်တဘၣ်ဘၣ် မံၤဟူကစၢ်ကီၢ်ကစၢ်ဒုးသ့ၣ်ညါဘၣ်ဒၣ်ကဲ, နလီၤနကျဲအိၣ်လၢနလီၢ်နကျဲ, နမၤဘီယီဘီယီတဂ့ၤ, ယဲယကျိမ့ၢ်ပအိၣ်ဒီးလီၤဒုး တဂၤကျဲဘၣ်. သ့ၣ်ခီၣ်ထံးနကွၢ်လီၤ, ဒီးနမိၢ်ဒီးကဆံးဃဲလဲၣ်နၤ, နမ့ၢ်စံးမးလၢနမိၢ်ဃဲတခီန့ၣ် နပျဲဖၢကွၢ်ယၤတဖၢန့ၣ် အီၤနၤ, ပျဲဖၢတဖၢခီနၤ, ပျဲဖၢတဖၢဒီးပျဲဖၢသု, တဘျီန့ၣ် ပှၢ်ဖးပျဲၢ်ထးအုးဒီးဝဲကျိချံပှၤသးတၢ်အူတၢ်ပီလၢ ဆူၣ်ဆူၣ်တခါလၢအဝဲတံၢ်လီၤပာ်ဝဲန့ၣ်သု, ထးအုးဒီးဝဲကျိဃဲ, ရူဒီးဝဲတၢ်အူတၢ်ပီနံၤနူ နံၤနူနံၤနူတဘျီဖိနၤ, ပှၢ်တၢ်တဲဝဲဒၣ်တခါဒုး ကျိချံပှၤသးခါဒုး အတၢ်ဂ့ၤလၢအကတၢၢ်လၢာ်လၢဆူၣ်လၢာ်က့ၤလီၤ. ဖးပျဲၢ်ပညိၣ်လီၤဝဲကျိလိၤလိၤ ဖဲန့ၣ်ဖုသးပှၢ်န့ၣ်, လိၤလံဧါ, လိၤလံထံၣ်န့ၣ်, ဝဲနၤကျိန့ၣ်ပအိၣ်ဒီးဝဲဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဝဲဖဲန့ၣ်တထံၣ်န့ၣ်, ဘျါအံၤန့ၣ်ခုၣ်လံလီၤဃီဝဲဖဲန့ၣ် နကွၢ်ဘူးဝဲလဲၣ် တၢ်သူတၢ်ပာ်တၢ်လ့မုာ်တၢ်လ့တီဝဲန့ၣ် ဖုသးပှၢ်လၢသ့ၣ်ခီၣ်ထံးန့ၣ် ကိးပသူဒီးလၢကလုၢ်ဖးဒိၣ်, ဝါ, နမိၢ်အံၤဖဲန့ၣ်ဖၢမုၢ်ဃဲ မုာ်ဒီးက့ၤမုာ်, ထံဆါထံဆါ, အဝဲလၢသ့ၣ်ခံန့ၣ် အ့ၣ်ဖှံတလးတၢ်ဒဲးဘးဆါ, ပၢ်သးပှၢ်ယခးလၢကျိတဘၣ်နီတမံၤနီၤ, ကၢ်တၢ်လ့ တဘျီဖိန့ၣ် ဝဲဝဲကွၢ်ဝဲဘျါအံၤခုၣ်လီၤမၢ်ဒီး, ကွၢ်ဝဲပၢ်သးပှၢ်ဂၤတၢ်အိၣ်ဒ်လီၤ, တၢ်တဘၣ်နီတမံၤဘၣ်ဒီး, ဝဲဝဲဖုမၤဆၢဖုနၤအ့ၣ်ဟ့ၣ်, တဘျီန့ၣ် ပှၢ်ဖုသးပှၢ်လၢသ့ၣ်ခီၣ်ထံးန့ၣ်, ကွၢ်ဒီးလၢသ့ၣ်ခံန့ၣ် ဟု, လီၤ, နမိၢ်ဆိကမိၣ်သးလၢနတဲနဖၢ, နဖၢသ့ၣ်သ့ၣ်ကၢ် နဖၢဝးဝးကၢ် နဖၢပှၤကညီပှၤကညီအူအီၣ်ယၤ, အအံၤဒီးနဖၢမိၢ်ယၤတဘၣ်နီတမံၤကဲ, ဟဲက့ၤလီၤခီ ဟဲက့ၤလီၤခီ, ဝဲနၤဝဲတက့ၤလီၤဘၣ်နၤ က့ၤလီၤဘူးဘၣ်နၤ, က့ၤလီၤဒုးဘျါအံၤလီၤနၤဧၢ ဆိကမိၣ်ဝဲ, နတၢ်ကိးကိးတဟဲက့ၤဘၣ်နၤ, ကိးတဟဲက့ၤလီၤတဘျီဖိန့ၣ် အ့ၣ်ဟ့ၣ်လၢန့ၣ်ခီတမုၢ်ကဝါန့ၣ် ပှၤနၤပှၤလဲၤဃီလၢသ့ၣ်ခီၣ်ထံးန့ၣ် ပှၤတၢ်ရူးဝဲသ့ၣ်တခိၣ်န့ၣ် ရီရၤ, ရီရၤနၤ ဟဲက့ၤလီၤ နတဟဲက့ၤလီၤဘၣ် ကတရူးလီၤတဲာ်နၤဒုး ကလဲၤနၤဒီးသွံၣ်ဒီးသွံၣ်ကၠီဖဲလ့နၤ, ဝဲတရူးဒီးတရူး တရူးတဘျီဖိန့ၣ် တၢ်တဲဝဲပှၤကစၢ်ဒုးတၢ်ဃုထၢကျဲဒိၣ်လၢၤဘၣ်, အဝဲထုးဒီးဝဲထီၣ်မဲတီၣ်ဖဲန့ၣ်ခံဘ့ၣ်နၤ ထုးဒီးဝဲထီၣ်မဲလၢဘၣ်ထၢပူၤနၤ, ဒွးဒုးပှၤသးပှၢ်ဒုးမၤလၢကျိလၢပှၤဒုးနမံၤလၢအသံဘၣ်, ပှၤဒုးဘၣ်မၤလၢအဂၤလီၤ မၤလၢကျိလၢပှၤဒုးကဲလီၤဘၣ်, ထုးဒီးဝဲထီၣ်မဲတီၣ်ဖဲန့ၣ်ခံဘ့ၣ်န့ၣ် ရူးဒီးဝဲတၢ်အူတၢ်ပီလံနၤဧၢနၤ, ရူးဒီးဝဲတၢ်အူတၢ်ပီ တဘျီဖိန့ၣ် ပှၤကွံာ်လီၤဝဲလၢ ဟီၣ်ခိၣ်လိၤန့ၣ် ဘူၣ် လၢကွံာ်လီၤဝဲလၢဟီၣ်ခိၣ်လိၤ ဘၣ်အိၣ်န့ၣ် ဝံတၢ်တဲဝဲတၢ်ကဲထီၣ်လၢထီၣ်ဖးပှၢ်ဖဲန့ၣ် ပှၤထီၣ်ဖးဒိၣ်ဖဲန့ၣ်တဒုန့ၣ် အတၢ်ကိးပသူတၢ်သူၣ်ဂဲၤမီၤန့ၢ်ယံၤလီၤ အထီၣ်တဒုန့ၣ်, ဘီန့ၣ်ဒီးထီၣ်တဒုန့ၣ် ပှၤဟဲဃီၤညါ ကျူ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  ဝဲဟဲတၢ်ဆဲးခီဝဲဒၣ်ဖုသးပှၢ်န့ၣ် ဖုသးပှၢ်ဒုး ဝဲ ကိးပသူညါမးဧၢ န့ၣ် ဝဲကၢဝဲဒီးထီၣ်တဒုန့ၣ် ကၢဒီးကၢ ကၢ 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 တပျ့ၤဝဲဖဲန့ၣ်ကဘၣ်မံးနံး 10 10 ဘျဲၣ်ဘျဲၣ်နၤ, မၤသးယါလီၤတၢ်သီၣ်မးထၢ တထံၣ်ဃီန့ၣ် ထီၣ်မဲခံဘ့ၣ်န့ၣ် ဟဲက့ၤလီၤလၢ အဝဲဖုကီၢ်ဘှ့ကၠူညါသးလီၤကျဲတဲတဲကွၢ်လီၤဝဲ, ထီၣ်မဲဖဲန့ၣ်ခံဘ့ၣ်န့ၣ် ကၢ်မးပြးနၤ, ဝ့ၢ် ဖုကီၢ်ဘှ့မဲာ်သၣ်ခံကျိထီၣ်လိၤတဘျီဃီနၤဧၢ ပှၤတဂၤဆူၣ်ရၤလံ, ပၢ်ပှၤသးပှၢ်န့ၣ် ဟဲက့ၤညါကယၢၤယၢၤကယၢၤယၢၤတၢ်, ဟဲက့ၤညါမၤမဲမူးမဲရဲန့ၣ်, ဟဲက့ၤတၢ်အုးလီၤလၢသ့ၣ်ခီၣ်ထံးန့ၣ်, နၤအံၤ, နတၢ်လီၤနသး ကဆီဒူနကွၢ်အိၣ်လ့လ့, ဟဲက့ၤလီၤနတဲဟဲက့ၤလီၤဘၣ်ဒီး ကကမၤသးအံၤနၤထံၣ်, ကအိးတုၤအီၤကလီနၤထံၣ်, ဟဲက့ၤလီၤ, ဝဲတၢ်ဒီးဟဲက့ၤလီၤဘၣ်တၢ်ရူးဝဲသ့ၣ်န့ၣ် နဖုကီၢ်ဘှ့န့ၣ် ကွၢ်လီၤ, မ့ၢ်ပၢ်သးပှၢ်ဝဲဒုးနကဃးဃ့ညါက့ၤယၤနၤ, ဖုကီၢ်ဘှ့သဲဘၣ်, ဘၣ်လီၤကဒီးတၢ်လၢအထၢၣ်ပူၤန့ၣ် ထးအုးထီၣ်ဝဲလၢတၢ်ဘိၣ်ဖိတဘိၣ်နၤ, တၢ်ဘိၣ်တဘိၣ်န့ၣ် ကနဲစုခိၣ်သးန့ၣ်, အဝဲထုးထီၣ်ဝဲဝံၤန့ၣ်, နတၢ်တဲဝဲတၢ်အိၣ်လၢကဆီထံတဒုနၤ, ကဆီထံတဒုန့ၣ်ဒုး တၢ်တဲဝဲပှၤ အ့ကွဲးပပှဲၤအံၤလီၤကပိာ်ကပၤန့ၣ်, ဖဲန့ၣ်တၢ်ပှၤဒၢဃာ်တၢ်ကံးညာ်တဘိၣ်န့ၣ်, ဖုကဆီထံကွၢ်ကၠိတၢ်ဝဲ အဝဲဖုကဆီထံဝဲလဲၣ် ဖုကီၢ်ဘှ့န့ၣ်ကွၢ်ကၠိတၢ်ဝဲ, နကတဘၢဘၢန့ၣ်ညါ နမ့ၢ်ပာ်လီၤသးလၢနဒူနကိးဖုတဘၢဘၢန့ၣ် နတအိၣ်ဝဲဒီးယကဆီဒုထံ, ကိးဝံၤလီၤတထံ, နကသ့ဧါ နကဆီဧါ နတၢ်ဂ့ၤဧါ နတၢ်ဝါအိၣ်ဖျဲၣ်, တၢ်လီၤတထံ, ဖုကိာ်ဘှ့န့ၣ်ရူဒီးဝဲတၢ်အူတၢ်ပီနံၤနူၤ, နံၤနူၤနံၤနူၤလၢသးဖျၢၣ်ပှဲၤလံဧါ, ပှဲၤလံတထံန့ၣ်, တၢ်တဲဝဲဒၣ် ပှၤကဆီတဒုကဆီထံဟဲ, မဲနဲဝဲနီၢ်ခဲမဲန့ၣ်, တဘျီန့ၣ် အဝဲကိးဝံၤလီၤဝဲကဆီထံန့ၣ်လီၤတဲာ်ညါ, ဘုံန့ၣ်, ဝ့ၢ်လီၤတဲာ်န့ၣ် တၢ်တဲဝဲတၢ်ယၢၢ်ဒီးဃၢကရံနၤ, ဝ့ၢ်ဖုသးပှၢ်န့ၣ် အဝဲလၢသ့ၣ်ခီၣ်ထံးန့ၣ် မဲာ်သးချံကျိဒီးမးနၤဧၢ ဟ့, တဲဝဲဒၣ်တၢ်လီၤတဲာ်သီတခါဒ် တၢ်ယၢၢ်န့ၣ်ဃၢတဃၢတလီၤဆီဒီးပှၤလၢဟီၣ်ခိၣ်လီၤတဲာ်လၢဟီၣ်ခိၣ်လိၤန့ၣ်, ကရူၢ်ညါဘၣ်ဖဲန့ၣ် ဒီကရူၢ်န့ၣ် တဘံၣ်အဃိန့ၣ်, တၢ်တဲဝဲဒၣ်လၢသ့ၣ်ခီၣ်ထံးန့ၣ်, သီမးလၢကဆီကလုာ်လံနၤဧၢနၤ. ကိးပသူလီၤပာ်တီၤထီၣ်ဝဲဖဲန့ၣ်ထံၣ်ခံထံၣ်ဝံၤန့ၣ်, နတၢ်ခိၣ်တၢ်ဃၢၤန့ၣ် ဝ့ၢ်မ့ၢ်တၢ်အုၣ်တၢ်တြီၣ်ထိၣ်ဖိလံၣ်ဖိတဲတသ့လၢၤဘၣ် တၢ်ကိးပသူယူၤတပျုာ်ထီတပျုာ်လီၤ တၢ်သီၣ်မးဖုၣ်ဖုၣ်ဖးဖး တၢ်အုၣ်တၢ်တြီၣ်လၢသ့ၣ်ခံန့ၣ် စံၣ်ယူၤတပျုာ်ဃီဒီးမ့ၢ်သ့ၣ်ဒ့အဝၤဒ့အသီၣ်မးဃီဃာ်ဃီဃာ်နၤ, ဖုသးပှၢ်န့ၣ် ကၠီထံမးသးနၤဧၢ, တဘျီန့ၣ်ဖုကိာ်ဘှ့လၢသ့ၣ်ခံန့ၣ်ဖျီ နကဲလီၤနသးလၢနဆူၣ်နပ့ယခးနၤလၢကျိမး နတကးဃဲၤဒု နတိလၢယကဆီဒုထံ, ကဲ, တိနၤ, နတိန့ၣ်မ့ၢ်နၤ, မ့ၢ်တဘျီန့ၣ် ဖုသးပှၢ်လီၤကမၢကမၣ်ယနၤ ကွၢ်ဝဲပှၤကဆီဒုဒု တၢ်တဲဝဲပှၤဆံးလၢကဆီဒု တမ့ၢ်လၢကဆီဒိၣ်ညါယဘၣ် တၢ်တဲဝဲကဆီထံန့ၣ်နီၤ လၢအကၠိကမီၤလၢအတၢ်ဆူၣ်ကတၢၢ်န့ၣ်, လၢအကစၢ်န့ၣ် ပှၤထံၣ်အီၤဖျါန့ၣ် ကဆီဖိတဒုလီၤ. တၢ်မ့ၢ်သးမ့မ့ၢ်လၢအဂ့ၤဒုအလိၣ်နဘၣ်တဲဘၣ်, လၢအကၠိအကမီၤခီန့ၣ်, ပှၤဖုသးပှၢ်န့ၣ် ကွၢ်ဝဲကဆီတဒုဒုကဆီဖိလီၤဒီး အ့ၣ်ဒီးကိးပသူလီၤပတီၢ်သီၣ်ဒိၣ်ဒီးလဲၣ်, တဲကဆိကမိၣ်ဝဲဘီကတၢၢ်လီၤ ကဆီန့ၣ်ဟဲက့ၤ ရူၤရူၤတၢ်တဆဲးခွဲးထးအၢထးအု နကိးပသူလံနၤဧၢ, နဝဲ, ကဆီဒုန့ၣ်ဆဲးရူၤရူၤန့ၣ် ဖုသးပှၢ်န့ၣ် ကိးပသူအၢအၢန့ၣ်, တံၢ်တပူၤဘၣ်နၤ ဝဲကဆီန့ၣ် ဆဲးခီဝဲန့ၣ် တဘံၣ်အဖိတၢ်ကပၤန့ၣ် သ့ၣ်လီၤကၤယါမး ကရီကရၢ, ကရီကရၢနၤ ဝဲကဆီန့ၣ် တပျုာ်ဒီးတပျုာ်, တပျုာ်ဒီးတပျုာ်ဝဲန့ၣ်, ဖုသးပှၢ်န့ၣ် က့ၤကိးဝဲမ့ၢ်ကိးမီၤကိးပာ်သ့ၣ်ညါဘၣ်ဒီး မၤဝဲကဆီတဒုန့ၣ်တန့ၢ်ဒီး, ဂဲၤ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 တၢ်န့ၣ် မုၢ်ဘူၣ်ဝါဟီနၤ, မုၢ်ဘူၣ်ဝါန့ၣ် ဖုသးပှၢ်န့ၣ် ကိးဘှ့ၣ် ဒီးကဆီဒုန့ၣ်ဒုးသူၣ်ဂဲၤမီၤန့ၣ် ဘှ့ၣ်က့ၤလီၤ. တုၤလၢဘှ့ၣ်တဘျီဒုန့ၣ် တၢ်ဟဲက့ၤလီၤတဲာ်လၢ အဝဲဖုကိာ်ဘှ့ၣ်စုဒဲလိာ်ကျဲတဲာ်တဲာ် ကဲလၢကဆီဖိတဒုနၤ, တၢ်ကဖိဒုန့ၣ်ယုၢ်ဒုလီၤ တၢ်တဲဝဲ, အဝဲကွၢ်လီၤယၤခီယၤခီန့ၣ်ဒီး မၤသးဒ်လဲၣ် နတယာ်ဘၣ်အံၤ နတိၢ်တၢ်ဂ့ၤတၢ်ဝါပျးနပှဲၤအံၤဒီး နဘျါညါက့ၤမး, ဘိၣ်ဘံဒီးဝဲဃဲဃဲအူလၢအူဖးသၢထံၣ်ဝံၤဆွံလီၤဝဲအထၢၣ်ပူၤနၤ ဝဲကဆီဒုကိးဝဲအတၢ်တဘၣ်ဒိနီတမံၤဘၣ်, တၢ်တဲဝဲကဆီထံဒုအတၢ်ဖးဆူၣ်ညါ, အိၣ်တဘျီန့ၣ်ဖုကိာ်ဘှ့ၣ်န့ၣ် နစံၣ်လီၤဝဲလၢဟီၣ်ခိၣ်လိၤနၤ, စံၣ်လီၤလၢဟီၣ်ခိၣ်လိၤ တၢ်တဲဝဲမုၢ်ဘူၣ်ကဝါညါက့ၤ ကွၢ်ဝဲဒုးပှၤတဖျါခဲလၢာ်ညါက့ၤဘၣ်, တၢ်မ့ၢ်သးစံၣ်လီၤမ့ၢ်မၤမၤမၤလီၤသ့ၣ်ညါဘၣ် အိၣ်တဘျီဖိဒီးမုၢ်ဝါနၤ မုၢ်ဝါလီၤဒုးကွၢ်ဝဲတၢ်လ့တုၤလ့တီ ကွၢ်ဝဲတၢ်ကပၤထံန့ၣ် တၢ်မုၢ်ဃၢ်ဖးဒိၣ်သံဖဲန့ၣ် သူယုၢ်တဒုနၤ, လဲၤကွၢ်ဒီးလၢတၢ်မဲာ်ညါဘၣ်နၤ, လဲၤကွၢ်ကွၢ်တထံၣ်တနီတမံၤလၢၤဒီး, တထံၣ်တနီတမံၤလၢၤဒုန့ၣ် ကွၢ်ဝဲယၤခီယၤခီဧၢ, မ့ၢ်တၢ်ဘှဲဒုး ယကဆီဒုးမၤဝဲနၢၤလီၤ, မၤဝဲမ့ၢ်တနၢၤဘၣ်ဒုး တမ့ၢ်လၢကဟဲက့ၤလီၤတဲာ်လၢကညါသးလီၤဘၣ်. အဝဲကွၢ်ဒီးယၤခီယၤခီဧၢ, တဘျီဒုးတၢ်အိၣ်သးဘၣ်ဂီၢ်လံနၤ, မံဒီးဝဲတနၤ, မံဝဲတနၤလီၤလီၤန့ၣ် တၢ်တကဲထီၣ်သးနီတမံၤလၢၤဘၣ်လီၤဒုး, အဝဲန့ၣ်ဆ့ၣ်နီၤအါထိၣ်ရူၢ်တၢ်အူတၢ်ပီနံၤနူၤ, နံၤနူၤ, ဝဲလၢဝံလၢကလၤန့ၣ်ကွၢ်တၢ်ဘၣ်ယလီၤဧါ, ပှၤကစၢ်တပှၢ်အံၤသံလံမၢ်, မၤယၤတန့ၢ်ဘၣ်အံၤ, ဖုကိာ်ဘှ့ၣ်ဟဲက့ၤထီၣ်တၢ်, အဝဲဟဲက့ၤ, ဟဲက့ၤ ဟဲက့ၤ မ့ၢ်တဲလၢဖုန့ၣ် ပှၤဟဲက့ၤဝဲတုၤလၢတဝီဖိလၢဟဲတိဝဲတဖျၢၣ်န့ၣ် ဟဲက့ၤဝဲတုၤန့ၣ် ဝ့ၢ် အဒူဖိတဝီဖိကွၢ်အၢ, ဖုသးပှၢ်လဲၤလီၤမၤတၢ်နံၤပှဲၤန့ၣ် သီပှဲၤန့ၣ် တၢ်တဘျုးလၢသီယါက့ၤ ဘူၣ်ထီၣ်ဘးလီၤလၢဒီဒီနွံခီဒီး, အိၣ်နၤ အဝဲကွၢ်ဝဲအၢ, ဟဲက့ၤထီၣ်န့ၣ် လိၤတကဲဘၣ်တကဲဟီၣ်ခိၣ်န့ၣ်, ဝ့ၢ်ပာ်တဲအီၤဒီး မ့ၢ်ဖုနတၢ်န့ၣ် နလဲၤက့ၤယၤနတၢ်န့ၣ် နကးကိးနလဲၤတုၤလၢပှၢ်ဘ့ၣ်န့ၣ်ဘၣ်လီၤ. သုမ့ၢ်နာ်တနာ် သုမ့ၢ်တနာ်တဆိလီၤ, ပှၤတဘ့ၣ်န့ၣ် ကူကစၢ်ရိၤလၢၤဘၣ်, ပှၤလၢနာ်တနီၤနာ်နၤ, ပှၤတနာ်တနီၤတနာ်နၤ, ပှၤလဲၤက့ၤလၢလီၤနၤ, ပှၤလဲၤကလၢ်လီၤန့ၣ် တဘၣ်နီတမံၤလၢၤဘၣ်နၤဧၢ, ဝဲတဘျီန့ၣ် ပှၤသုးသ့ၣ်တဲဆိက့ၤဝဲဖုခီၣ်ဘှ့, ဖုခီၣ်ဘှ့န့ၣ်, ဝဲန့ၣ်ပှၤကနၣ်ဝဲန့ၣ်, မ့မ့ၢ်လၢ နတၢ်တဲဝဲဒၣ် တလၢၤဖုသးပှၢ်ဒုး တုၤလၢဖုခီၣ်ဘှ့ဟဲက့ၤတုၤန့ၣ် တဲလီၤက့ၤဒံၣ်ဖိဖိလံၤန့ၣ် လဲၤဃီၤ တဘၣ်နီတမံၤဘၣ် တၢ်နၢ်ဝဲဘူၣ်ဘၣ်နီၤ, အဝဲတဲဆိက့ၤဝဲဖုခီၣ်ဘှ့ အဂ့ၢ်ဖုခီၣ်န့ၣ် မ့မ့ၢ်လၢဖုခီၣ်ဘှ့ဒီးဟဲက့ၤတုၤလၢကစၢ်ဒူကစၢ်တဝီန့ၣ်, ပှၤတဟဲဆှၢက့ၤအီၤနီတဂၤလၢၤက့ဘၣ်, ဟဲက့ၤဝဲတုၤလၢကစၢ်ဒူကစၢ်တဝီလီၤဒုး ပှၤသူၣ်ခုသးခုက့ၤလီၤ. အဝဲဖံးအီၤဝဲအဆၣ် မၤအီၤဝဲအဆၣ် ဒီးအိၣ်မူအိၣ်ဂဲၤဝဲ, အိၣ်ဝဲတုၤလၢဖျိကၠိဘၣ်ဃးဒီး အိၣ်ဝဲဒ်လၢညါပူၤကွံာ်အသိးန့ၣ်လီၤ. အဃိနီၤ ကဲနီၤဒီပုၢ်ဒီဝဲၢ်သ့ၣ်, မ့ၢ်ဘၣ်ဃးလၢဖုခီၣ်ဘှ့, ဖုခီၣ်ဘှ့ အဂ့ၢ်အကျိၤဖုခီၣ်, ဒီးဘၣ်ဃးလၢအတၢ်ဂ့ၤတၢ်ဝါတၢ်သူတၢ်ပိၤန့ၣ် ဝဲလၢကဆီထံတဒုန့ၣ်, ဒီးမၤနၢၤမၤဃၣ်က့ၤဝဲတၢ်အၢတၢ်သီတၢ်တၢ်ဂ့ၤတၢ်တၢ်အိၣ် ညီဝးကဝီၤကျၢၤက့ၤန့ၣ်, အဃိဒီးမ့ၢ်မုာ်အတမုာ်အဒုးသ့ၣ်ညါဘၣ်နီၤ, ပှၤမ့မ့ၢ်လၢယဂီၢ်ဒုးယကနၣ်ဖးမုာ်ညါဖုခီၣ်ဘှ့တယုၢ်န့ၣ်, အဃိန့ၣ်နီၤ တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမူလၢပှၤကနၣ်တၢ်ဖိဖီခိၣ်ဒီး ဝံသးစူၤလီၤစံးဘျုးဘၣ်သုကိးဂၤဒဲးလၢသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါဘၣ် အဃိန့ၣ်ဒီးမ့ၢ်ဘၣ်ဃးပှၤလၢဟ့ၣ်ဂံၢ်ဘါဘၣ်မ့ၢ်ယဲၢ်ဖဲဒုးနီၤ ပကတိၤလီၤပတၢ်ဘှဲဘှဲလီၤ မ့ၢ်ယဲၢ်ဖဲတဖျၢၣ်န့ၣ်, အဃိန့ၣ်ဒီး ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.